ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ တူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်အံၣ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲယုာ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ တနံၤညါအံၤဟီဒုန့ၣ်, အခိၣ်တီမ့ၢ်ဝဲဒၣ် နသုမ့ၢ်အဲၣ်ဒိးကဲထီၣ်သထ့န့ၣ် ကွၢ်လိယၤအံၤ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်တဲဝဲဒၣ်တဘျီ, ပှၤဒီသကိးအိၣ်သၢဂၤနၤ. ပှၤဒီသကိးသၢဂၤအံၤန့ၣ် အမံၤလၢကျိၣ်မဲာ်တဂၤ, ဒၤမံတဂၤ, ဘၤသံတဂၤ. ပမ့ၢ်ကွၢ်က့ၤန့ၣ်နီၤ, ပှၤဒီသကိးသၢဂၤအံၤ အိၣ်ဖျဲၣ်လီၤလီၤဆီလီၤ. မိၢ်အီၤဒီးလီၤဆီ ပၢ်အီၤဒီးလီၤဆီလီၤ. ဘၣ်ဆၣ်သနာ်က့သ့ၣ်န့ၣ် အမံၤန့ၣ်နီၤ, ဒၤမံတဂၤ, ဘၤသံတဂၤ, ကျိၣ်မဲာ်တဂၤ. ခီပညီန့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ, တၢ်လၢဒၤမံန့ၣ် ကဘၣ်ပၣ်ဃုာ်ဒီးဘၤသံ, ဘၤသံမ့ၢ်ပၣ်မး အမ့ၣ်အူကပီၤတမ့ၢ်ဧါနီၤ. မ့မ့ၢ်လၢဒၤမံအစိၤဆၢကတီၢ်အခ့ခါအံၤဒုး ပတဲတဘၣ်ဘၣ်မးနီၤ. မ့မ့ၢ်ဒၤမံစိၤလၢညါ အခ့လၢညါခါန့ၣ်န့ၣ်, ဒၤမံန့ၣ် နပှ့ၤဘျီဒုန့ၣ် အဘၤသံန့ၣ် နဆီတလဲအီၤန့ၢ်မးနီၤ. အဘၤသံန့ၣ် အကဲမ့ၣ်အူတဖျၢၣ်မးနီၤ, ပမ့ၢ်မံလိတဖျၢၣ်ဖိယါဒီး မံလိဝဲန့ၣ် စိၤဆၢကတီၢ်ဖဲန့ၣ်ခါန့ၣ် နပှ့ၤပာ်ဒီကးန့ၢ်, ဘၤသံန့ၣ်မးနီၤ, ကိးဝဲဒၣ်ဘၤသံတခါန့ၣ် နပှ့ၤပာ်ဒီကးန့ၢ်. ခီပညီန့ၣ် နဒၤမံန့ၣ် အဘၤသံမ့ၢ်ကၠိ, အဘၤသံမ့ၢ်တီၢ်တဲာ်ဘၣ်ဖုးန့ၣ် နကဘၣ်လဲၤပှ့ၤထီထီၣ်ဘၤသံလၢအသီတဖျၢၣ်. သနာ်က့သ့ၣ်န့ၣ် မ့မ့ၢ်လၢနဒၤမံတဖျၢၣ်န့ၣ် တလိၣ်နတၢၤဝံၤဘၣ်နီၤ. စိၤလၢညါခ့လၢညါန့ၣ် ပှၤထုးထီၣ်ဒၤမံတခိၣ်တခိၣ်န့ၣ် ပှၤသူဘၣ်ညါ လီၤတုၤလၢဖိစိၤလံၤစိၤ, ဖိစိၤလံၤစိၤမးန့ၣ် တဟးဂီၤဒံးဘၣ် တဲဝဲဒၣ်, အကျၢၤတမီၣ်န့ၣ်ညါနီၤ. ဒၤမံပှၤတ့ဝဲဒၣ်ဒီးစတံဝါဟါမး, ဖဲအခံအခိၣ်ပ့ၤန့ၣ် အိၣ်ဒီးတစဲး, ဘီသိၣ်တစဲးသ့ၣ်န့ၣ်မး, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ယဆိကမိၣ်နသုတနီၤဒုးနသုကထံၣ်ဘၣ်မးနီၤ. ဒၤမံယကန့ၣ်န့ၣ် ကအိၣ်ဝဲဒၣ်ခံတၢ်ထိ, သုံးတၢ်ထိ, လေးတၢ်ထိ ခံတၢ်ထိ သုံးတၢ်ထိ လေးတၢ်ထိန့ၣ် ပမ့ၢ်ဘၣ်တဲလၢပှၤကညီကျိာ်န့ၣ် ခီပညီန့ၣ် ခံပတီၢ်, သၢပတီၢ်, လွံၢ်ပတီၢ်, မ့မ့ၢ် ခံပတီၢ်ဟီဒုန့ၣ် ခီပညီန့ၣ် ဒၤမံ ပကတဲလၢ အဒၣ်ခဲအံၤသၢဖျၢၣ်, သုံးတၢ်ထိန့ၣ် ဒၣ်ခဲအံၤသၢဖျၢၣ်, မ့မ့ၢ်လၢ လေးတၢ်ထိန့ၣ် အဒၣ်ခဲအံၤလွံၢ်ဖျၢၣ် အဒၣ်ခဲန့ၣ်နီၤ နဘၣ်လဲၤပှ့ၤဖၢနုာ် တဖျၢၣ်တဖျၢၣ်န့ၣ် ကနဲသိးစုဒ့က့နီၤ, ကဆံးမ့ၢ်ဒံးစုဒ့တစဲးယါဒီး အဒၣ်မံန့ၣ် အဒၣ်ခဲအ့ၣ်န့ၣ်, ဒၣ်ခဲအ့ၣ်န့ၣ် ဒ်သိးဒီးတဲဝဲဒၣ်အံၤန့ၣ် ဒၣ်ခဲအ့ၣ် ကသ့ၣ်ဂီၤမးနီၤ, လၢဒၣ်ခဲအ့ၣ်လိၤန့ၣ် အိၣ်ဒီးကသ့ၣ်ဂီၤ, ဒၣ်ခဲဝဲန့ၣ်န့ၣ် နမ့ၢ်ပှ့ၤဆွံလီၤဝဲဒၣ် မ့မ့ၢ်နတၢ်ထိဒီး ခံဖျၢၣ်, မ့မ့ၢ်သုံးတၢ်ထိဒီး သၢပတီၢ်ဒီးသၢဖျၢၣ်, မ့မ့ၢ် လေးတၢ်ထိဒီး လွံၢ်ဖျၢၣ်ယါဒီးနီၤ, ခီပညီန့ၣ် ဒၣ်မံအဒ်ထီထီၣ်ဒီး အဂံၢ်ဒ်ဆူၣ်ထီၣ် ကပီၤဒ်ယံၤမးနီၤ, ခီပညီန့ၣ် နလ့ကၠိတၢ်န့ၣ် အဖျိးဒ်ယံၤယါဒီး ပှၤဒီသကိးမံၤဒီး အစ့ပၠးဝဲဒၣ်ဘျီယၤနၤအံၤသ့ၣ် ယဘၣ်စ့ပၠးက့နီၤ, မ့မ့ၢ်လၢဝဲတဂၤဟီဒုန့ၣ် ကျိၣ်မဲာ်နၤ အမဲာ်ချံကျိၣ်, မဲာ်ကျိၣ်နါကျိၣ်, ဒီးအထံၣ်ကၠိတၢ်ယံၤယဲပှၤတဂၤအံၤ, အဃိသတးန့ၣ် ပှၤကိးအမံၤလၢကျိၣ်မဲာ်, ပှၤဒီသကိးသၢဂၤလၢအမံၤကျိၣ်မဲာ် ဒၣ်မံဘၤသံသၢဂၤအံၤန့ၣ်နီၤ, ခီပညီန့ၣ် အိၣ်ထဲအထံၣ်တၢ်လဲၤလဲၤလီၤ. တၢ်လၢဒၣ်မံန့ၣ် ပှၤလ့ဝဲဒၣ်လၢ ပှၤကထံၣ်တၢ်အဂီၢ်တမ့ၢ်ဧါနီၤ, ဘၤသံနၤအံၤသ့ၣ်န့ၣ် အဝဲကပီၤထီၣ် ဘၤသံမ့ၢ်တပၣ်ဘၣ်န့ၣ် နဒၣ်မံလဲၤလဲၤလီၤ အဝဲတကပီၤက့ဘၣ်, လၢကထံၣ်တၢ်ဂီၤက့လီၤ. ကျိၣ်မဲာ်နၤအံၤသ့ၣ်ဒီး မဲာ်ချံဒု မဲာ်ကျိၣ်နါကျိၣ်ဒု လၢကကွၢ်တၢ်ဂီၢ် ကထံၣ်တၢ်ဖျါရှဲရှဲအဂီၢ်က့လီၤတမ့ၢ်ဧါ. ပှၤဒီသကိးသၢဂၤအံၤန့ၣ် အဝဲသ့ၣ်လုၢ်ဒုးအီၣ်အသးသမူဘၣ်ဃးဒီး တၢ်ဃုအီၣ်ညၣ်, ဃုလ့အီၣ်ဒ့ၣ်, ဃုလ့အီၣ်ဆွဲၣ်, ဃုလ့အီၣ်သဒီၣ်သ့ၣ်ယၤဒီးနီၤ, မ့မ့ၢ်လၢ တၢ်ယီၤခါမနၤခါအီၤဒုန့ၣ် အဝဲသ့ၣ်လဲၤလၢပှၢ်ပူၤဘျီဒုန့ၣ် အဝဲသ့ၣ်လူၤဃုအီၣ်တၢ်မံၤလၤ လူၤဃုလ့အီၣ်တၢ်ဖိတၢ်လံၤသ့ၣ်မနၤသ့ၣ်ယၤဒီးနီၤ, မ့ၢ်ဘၣ်ဆဲးအီၣ်ဒီးဆဲးအီၣ်, မ့ၢ်ဘၣ်ဒိးအီၣ်ဒီးဒိးအီၣ်, မ့ၢ်ဆီမံၤဧါ မ့ၢ်မနုၤဒ်လဲၣ် မ့ၢ်ထိၣ်ဧါ မ့ၢ်လံၣ်ဖိဧါ, အမျိုးမျိုးကလုာ်ကလုာ်လီၤယၤဒီး ပှၤသၢဂၤအံၤ ကယဲၢ်မ့ၢ်တၢ်ဖံးတၢ်မၤဘၣ်ဃးဒီးမိၤစိအတၢ်ဖံးတၢ်မၤန့ၣ် မၤဝဲဒၣ်လၢာ်ကၠီပျီနၤ. သနာ်က့သ့ၣ်န့ၣ် အဝဲသ့ၣ်မ့ၢ်ဟးတဘျီဂ့ၤတဘျီဂ့ၤန့ၣ် အဝဲသ့ၣ်ဘၣ်ဟးကၠီၤဒီး ဒၣ်မံ, မ့ၢ်ဘျီဒုန့ၣ် ကဘၣ်ပာ်ဒီးဒၣ်ခဲအ့ၣ်, မ့ၢ်ဘျီဒုန့ၣ် ဘၣ်ပာ်ဒီးဘၣ်သံမ့ၢ်နီၤ. ပှၤ ပှၤကညီဟီဒုန့ၣ် ကိးက့ၤဝဲဒၣ်လၢဖးသံဧါ. နီၢ်ကီၢ်ကၢ်န့ၣ် ဘၣ်သံဒီးဖးသံန့ၣ် ဒ်သိးသိးလီၤယၤဒီးနီၤ အဝဲသ့ၣ်ဘၣ်ဟးကၠီၤဝဲဒၣ်ဒီတကးဒီတကးမးနီၤ ဖးသံန့ၣ် ခီပညီန့ၣ် အဝဲသ့ၣ်လ့ဒၣ်အဖးသံမ့ၢ်တဲာ်ပၢၢ် မ့ၢ်ဟးဂီၤပၢၢ်န့ၣ် အဝဲသ့ၣ်ကဘၣ်ဆီတလဲထီၣ်က့ၤဖးသံလၢအသီတမ့ၢ်ဧါနီၤ. မ့ၢ်ဘၣ်လၢဒ့ၣ်လီၤအဆၢကတီၢ်ဒီး အဝဲသ့ၣ်လူၤလ့အီၣ်ဒ့ၣ် လူၤဃုအီၣ်ညၣ် ယံာ်ထီၣ်ယံာ်ထီၣ်ဘျီဒုန့ၣ် ဒီသကိးသၢဂၤအံၤအိၣ်လၢသဝီပူၤန့ၣ်နီၤ တဲဝဲဒၣ် မုၣ်ကနီၤသ့ၣ်မနုၤသ့ၣ်အီၤဒီး တကျ့ၣ်ဘိးဝဲသ့ၣ်က့ဘၣ်. တၢ်ဖိသၣ်ခွါသၢဂၤအံၤ အလုၢ်ဒုးအီၣ်အသးသမူန့ၣ်နီၤ တမ့ၢ်တၢ်လီၤတံၢ်လီၤမံလီၤတံၢ်လီၤဆဲးတအိၣ်နီတမံၤဘၣ်. ပှၤဝဲဒၣ်မ့ၢ်ပှၤအိၣ်ဒီးပှၤကျိာ်ပှၤစ့ပှၤဃုာ်ဧါ. မ့မ့ၢ်ပှၤကါန့ၣ်ဒုး မၤသးကျိၣ်ဖိစ့ဖိ အတၢ်ဟဲနုာ်လီၤ မၤနစဲးဖိယါဒီးနီၤ အတၢ်ဟဲနုာ်လီၤကိးနံၣ်ဒဲးလီၤ. ခီပညီန့ၣ် အီၣ်ဘၣ်မ့ၤအကျဲအိၣ်လီၤတံၢ်လီၤဆဲးယါဒီးနီၤ တၢ်အီၣ်လဲၤမၤအိၣ်ယါဒီး ပမ့ၢ်ဘၣ်တဲန့ၣ် မ့မ့ၢ်လၢနပှၤသၢဂၤအံၤဟီဒုန့ၣ် အဟံၣ်နၤအံၤသ့ၣ်န့ၣ် ပာ်ကဲလၢခီၣ်ဒုၣ်သးလီၤနီၤ လဲၤတုၤဖဲန့ၣ် မံဖဲန့ၣ်လီၤ တုၤဖဲန့ၣ် အီၣ်ဖဲန့ၣ်လီၤ တုၤလၢန့ၣ် မၤစၢၤလၢန့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤအဲၣ်ဘၣ်ဝဲသ့ၣ်က့နၤ ပှၤသၢဂၤအံၤ တဲဝဲဒၣ် လၢသဝီပူၤန့ၣ် မုၢ်မ့ၢ်ဝါထီၣ်န့ၣ် ပှၤကိးဝဲ ဒၣ်မံဘၣ်သံကျိၣ်မဲာ် ဟဲယီၤန့ၢ်ယထံန့ၣ်အီၤ မၤပှဲၤထီၣ်န့ၢ်ဟံၣ်လီၢ်ခံ ကတံၤ ခံဖျၢၣ်သၢဖျၢၣ်န့ၣ်တထံၣ်အီၤ အီ မ့ၢ်မုၢ်ဂၤ မ့ၢ်တံၤ ပှၤသၢဂၤအံၤခုမးနီၤ အဝဲသ့ၣ်န့ၣ် အဝဲသ့ၣ်အလီၢ်မံန့ၣ် အိၣ်ဝဲဒၣ်လၢသီခါဖၠၣ် ဒဲဖိကၠီၣ်တဖျၢၣ်ပူၤလီၤ. အဝဲသ့ၣ်ဟးဃုဖံးဃုမၤတၢ် သ့တနံၤကျၢၤ သီတနၤကျၢၤ မ့ၢ်ဘျီဒုန့ၣ် အဝဲသ့ၣ်ဟးက့ၤမံဝဲဒၣ်ဖဲ သီခါဖၠၣ်အလီၢ်ခံ အနၢၣ်ထံးဧါဒီး ဖဲန့ၣ်အိၣ်ဒီးဒဲတဖျၢၣ် အဝဲသ့ၣ်ဟးက့ၤမံဖဲဒဲဖိကၠီၣ်တဖျၢၣ်န့ၣ်ပူၤန့ၣ် အဝဲသ့ၣ်ဟးဃုလ့အီၣ်ဒ့ၣ် ဃုလ့အီၣ်ညၣ် ဟးဃုအီၣ်ဃးအီၣ်တၢ် ဆါအီၣ်ဝဲဒၣ်မ့ၢ်န့ၢ်ကျိၣ်န့ၢ်စ့ဒီး ပှ့ၤအီၣ်ဝဲဒၣ် ဃုဘ့ၣ်ဃုသးဖိမနုၤဖိကဒံကဒါဒီး အိၣ်ဝဲဖဲသီခါဖၠၣ်ကရၢၢ်အနၢၣ်ထံး ဒဲဖိကၠီၣ်တဖျၢၣ်ပူၤန့ၣ်နီၤ အဟံၣ်တအိၣ်အဃီတအိၣ် အဟံၣ်န့ၣ်ပာ်ကဲဝဲဒၣ်လၢအခီၣ်ဒုၣ်သးလီၤမး အဃိသတးန့ၣ်န့ၣ် မတဂၤပိာ်မုၣ်လၢ ကဆိကမိၣ်ဝဲသ့ၣ်လဲၣ်တမ့ၢ်ဧါနီၤ ပိာ်မုၣ်နၤအံၤသ့ၣ်န့ၣ် အခိၣ်နူာ်ဆှါက့ၤ ပှၤသးပှၢ်တဲဝဲဒၣ်ဒ်လဲၣ် ပိာ်မုၣ်မ့ၢ်ဆှါဟံးအဝၤမ့ၢ်ဧါနီၤ ပိာ်ခွါမ့ၢ်ဆှါန့ၣ် အိၣ်တဂၤလီၤ. အခါအံၤပိာ်မုၣ်နၤအံၤဆှါနၤအံၤသ့ၣ်ဒုး ပှၤသၢဂၤအံၤဒုးဘၣ်ဒီး အဝဲတလဲၤမၤဃုာ်ဝဲက့ဘၣ်နီၤ ပိာ်မုၣ်မ့ၢ်ဆှါဟံးအဝၤနၤအံၤသ့ၣ်န့ၣ် မ့မ့ၢ်ပှၤသၢဂၤအံၤဒုး ပိာ်မုၣ်တဟံးဘၣ် အဃိသတးန့ၣ် ပှၤနီၤ အဝဲသ့ၣ်နၤအံၤသ့ၣ်န့ၣ် တၢ်ဒိၣ်တုာ်ခိၣ်ပှဲၤလံကဲနီၤ 20ဘျဲၣ် ဘူးထီၣ်လၢ30လံဘျီဒုး တၢ်လီၤကီထီၣ်မၤက့နီၤ သနာ်က့သ့ၣ်န့ၣ် မတဂၤပိာ်မုၣ်မးတကျ့ၣ်ဘိးဝဲသ့ၣ်ဘၣ်. သနာ်က့သ့ၣ်န့ၣ်နီၤ တဲဝဲဒၣ်မ့မ့ၢ်လၢသဝီပူၤန့ၣ် ပှၤတဲလံ ဒၣ်မံဘၣ်သံကျိၣ်မဲာ် သုမ့ၢ်န့ၢ်အီၣ်ဒ့ၣ်န့ၣ် မၤလၢမုၢ်ဂၤအိၣ်နီၢ်အကၠီတပီၢ်နီၤ, ညၣ်အကၠီတပီၢ်နီၤ, ပှၤမၢလီၤယကန့ၣ်မးမၤလီၤ. ပှၤသဝီဖိဒူၣ်န့ၣ်နၤအံၤသ့ၣ်န့ၣ် ပှၤနၤလံန့ၣ် မၤနးပှၤလီၤကထြၢထီၣ်ဒံးနီၤ, အဒိဒ့ၣ်တပီၢ်န့ၣ် နမ့ၢ်ဟးဆါလၢအဃၣ်ဃၢၤန့ၣ် မ့မ့ၢ်ကၠိဆၢကတီၢ်ဖဲန့ၣ်ခါန့ၣ် ကန့ၢ်10ယၤ20ယၤ အဝဲသ့ၣ်မ့ၢ်ဟးက့ၤဆါဝဲဒၣ်ဖဲ ပှၤမၢလီၤဝဲသ့ၣ်အိၣ်န့ၣ်နီၤ, ဒ့ၣ်တပီၢ်န့ၣ် ပာ်လီၤအဒိကန့ၢ်ဖဲ20 အကၠီတပီၢ်န့ၣ်, ပှၤက့ၤအဝဲသ့ၣ်ဖဲယဲၢ်ဘးသ့ၣ်လီၤ. အန့ၣ်တကးဒံးဘၣ်န့ၣ် ပှၤမၢဖျးပၠးသ့ၣ်မုၣ်ဖဲန့ၣ် ပှၤမၢဒၢပှဲၤထီၣ်ပၠးထံဖဲန့ၣ်နီၤ, မ့ၢ်ဘျီဒုန့ၣ် ပှၤဒုးအီၣ်ပၠးဒီးမ့ၤတပစးမ့ၤဆွံလၢပှၤအီၣ်တလၢၤအီၣ်တကၠီအိၣ်တီၢ်ကသူအဖှံအဖီးသ့ၣ် ပှၤဒုးအီၣ်ဝဲသ့ၣ်ကန့ၣ်မးနီၤ. သနာ်က့သ့ၣ်န့ၣ် ပမ့ၢ်ဘၣ်တဲဒုးပဝဲသ့ၣ်သၢဂၤနၤအံၤသ့ၣ်န့ၣ် လၢကျိၤကျါန့ၣ် ယူတပှၢ်ကုၤတပှၢ် တဘၢကျီၢ်ပနၢ်ယံလီၤနီၤ. အန့ၣ်မးန့ၣ် တန့ၢ်အမါဒံးဘၣ်, မ့ၢ်န့ၢ်ဘၣ်ဖုးအမါဒုး အတပဲၢ်သ့ၣ်ကထူၣ်ဖျဲးခဲလၢာ်လီၤ ယဆိကမိၣ်ဒုး. အဃိသတးန့ၣ် ဒီသကိးသၢဂၤအံၤ မ့ၢ်ဘၣ်ဃးထီၣ်ဒီးပိာ်မုၣ်ဒုး တၢ်မုၢ်လၢ်တအိၣ်ဒိၣ်ဒိၣ်ဘၣ်, ကန့ၢ်အမါဂီၢ်ဒုး မုၢ်လၢ်တဘူၣ်ဘၣ်. သနာ်က့သ့ၣ်န့ၣ် အဝဲသ့ၣ်မုၢ်လၢ်ဘူၣ်ဒုးအိၣ်တခါ, အဝဲန့ၣ်ဟီဒုးန့ၣ် လၢသဝီခိၣ်ထီး လၢ မုၣ်ကနီၤပှၢ်အဟံၣ်ခီၣ်ထံးန့ၣ်မးနီၤ ထွံၣ်မိၢ်သူအိၣ်တဒုတဲဝဲဒၣ် ထွံၣ်မိၢ်သူတဒုန့ၣ်မးန့ၣ်နီၤ တမ့ၢ်ထွံၣ်မိၢ်သူလၢအဆူၣ်ပှဲၤအဒံးပှဲၤဂ့ၤဂ့ၤဝါဝါဘၣ် တဲဝဲဒၣ်, ထွံၣ်မိၢ်သူလၢအဃါအီၣ်ပၠးနီၢ်ဆါဒံးမးနီၤ, တဲဝဲဒၣ်ပှၢ်ဘၣ်ဒီး ထွံၣ်မိၢ်တၢ်အမိၢ်တဒုန့ၣ်လီၤ ဘၣ်ဒီးအဝဲသ့ၣ်မုၢ်လၢ်ကဘူၣ်ဂ့ၤမးနီၤ, တဲလီၤနံၤဝဲဒၣ်ကန့ၣ်မးနီၤ, ပှၤအံၤနီၤ ပှၤသၢဂၤအံၤဒီး တမ့ၢ်လၢဒိၣ်ပိာ်ခွါလၢအအၢက့ဘၣ်ဒီး ဘၣ်မနုၤဃိလၢ တဃၣ်ညါအံၤ အတၢ်ဟဲဝံအၢရၤလ့နီၤ အဘူၣ်တီၢ်အၢရၤလ့ ဘၣ်ဃးဒီးပိာ်မုၣ်ပိာ်မၢၤန့ၣ် ပှၤအံၤနီၤ အတၢ်မုၢ်လၢ်န့ၣ် လဲၤအိၣ်က့ၤဖဲ သဝီခိၣ်ထီၣ်မုၣ်ကနီၤပှၢ် အဟံၣ်ဖီလာ် ထွံၣ်တဒု ထွံၣ်မိၢ်သူတဒုန့ၣ်လီၤဒုး မ့ၢ်ဝဲလဲၣ်နီၤ. ပှၤဖဲန့ၣ်ယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ ပှၤဒီသကိးသၢဂၤအံၤ အဝဲသ့ၣ်သးဆါလိာ်သးယ့မးနီၤ. ပဝဲဒၣ်ဒုး ပမ့ၢ်ဆဲးအိၣ်မူကကါအံၤဒုး ပမ့ၢ်ဆဲးလဲၤက့ၤဖံးမၤကကါသိး မုၢ်ဆ့ၣ်ဂီၤဟါကါသိး ညီနုၢ်ကကါအံၤဒုး ပတၢ်အိၣ်မူအံၤဒုးတကဲထီၣ်လၢၤဘၣ်. ပှၤကွၢ်တလီၤဝါ ပှၤပာ်ဆံးပှၤ ပှၤဃၣ်ဃၢၤအတၢ်ဖိတၢ်လံၤန့ၣ် ပှၤလ့အီၣ်ဒ့ၣ်မ့ၢ်န့ၢ်န့ၣ် ပှၤဟးဆါန့ၢ်န့ၣ် အကၠီၤတပီၢ် 20, အကၠီၤတပီၢ်န့ၣ် မ့ၢ် 20 ဧါ 30 ဧါ ပှၤဆါန့ၢ်. မ့မ့ၢ်အဝဲသ့ၣ်ဒီသကိးသၢဂၤတၢ်န့ၣ်နီၤ လဲၤလ့အီၣ်ဒ့ၣ်မ့ၢ်န့ၢ်မ့ၢ်ဂ့ၤ ပှၤဟ့ၣ်လီၤယဲၢ်ဘးဃုဘး ပှၤမၢအီၣ်ပၠး. အၢနၤ တၢ်ဝဲဒုးတကဲထီၣ်လၢၤဘၣ်. အဃိသတးန့ၣ် ပိာ်မုၣ်သ့ၣ်နၤအံၤသ့ၣ်ကဟံးဝဲသ့ၣ်ဝဲလဲၣ်နီၤ. မ့ၢ်ဟံးဒီးပှၤသၢဂၤအံၤဘျီဒုး ပကတဲယၤလဲၣ်နီၤ, မ့ၢ်န့ၢ်ဘၣ်ဖုးဒီးပှၤသၢဂၤအကျါအံၤတဂၤဂၤမ့ၢ်ဂ့ၤန့ၣ် ခဲကိးအဝဲသ့ၣ်နၤအံၤသ့ၣ်န့ၣ် ပှၤကမၤနၢၤအီၣ်ယၤန့ၣ်လီၤ. ဟးဆါတၢ်နၤအံၤသ့ၣ်န့ၣ်ကန့ၢ် လွံၢ်ဘးယဲၢ်ဘး, ကြၢးလၢကန့ၢ်လၢ 20 န့ၣ် ပှၤကဟ့ၣ်ပှၤကန့ၢ် ပှၤကမၤနၢၤယကန့ၣ်လီၤ. အဃိသတးန့ၣ် ပိာ်မုၣ်နၤအံၤသ့ၣ်ကဆိကမိၣ်အဝဲသ့ၣ်ကဘူၣ်ဝဲလဲၣ်, ပှၤကဆွံလီၤအဝဲသ့ၣ်လၢပှၤခိၣ်နူာ်ပူၤဝဲလဲၣ်မ့ၢ်ဧါနီၤ. တမ့ၢ်လၢပိာ်မုၣ်တၢ်ကမၣ်ယ့ၣ်ဘၣ်. ဘၣ်တနံၤန့ၣ် ဖုသီခါဟဲလီၤလၢ ဒါမံဘၣ်သံဒီးကျိၣ်မဲာ်သ့ၣ်အိၣ်နၤဧၢ. ဖုသီခါဖးဒိၣ်န့ၣ် ဟဲကွၢ်ဃီၤလၢအဝဲသ့ၣ်အိၣ်ဘျီဒုန့ၣ် ပှၤအဝဲသ့ၣ်သၢဂၤချံးလီၤခီၣ်ဘျီဒု ဘါလီၤဖုသီခါယါဒီးနီၤ. တၢ်ဂ့ၢ်တၢ်ကျိၤအိၣ်တမံၤမံၤဧါ ဖုသီခါ. ဖုသီခါန့ၣ် ကျၢၢ်ကျးလီၤခိၣ်ဒီး တကၢ်သၢဂၤဧၢ ယၤဒီးနီၤ, နသုဟးမၤဘၣ်တၢ်ဖံးတၢ်မၤဘၣ်ဃးဒီးအကူၣ်သူးတၢ်ဒဲးဘးတၢ်ဖံးတၢ်မၤသ့ၣ်တဖၣ်အံၤလၢၤတဂ့ၤမး. နသုကဲက့ၤပှၤဖုသီခါတဝါဖၠၣ်မး. မၤစၢၤက့ၤတၢ်လၢသီခါဖၠၣ်, မ့ၢ်ဘျီဒုဒီး မၤစၢၤအီၣ်စၢၤယၤဒီးနီၤ, ကဲထီၣ်က့ၤသီခါတဝါဖၠၣ်မး. လၢအံၤနၤအံၤသ့ၣ် ဖုသီခါလိၣ်ဘၣ်တဝါဖၠၣ်က့ၤယၤဒီးနီၤ. ဖုသီခါတဲဝဲသ့ၣ်ဒ်န့ၣ်ဘျီဒုဒီး အဝဲသ့ၣ်နၤအံၤသ့ၣ်န့ၣ် ဆိကမိၣ်လီၤက့ၤသးက့ၤယၤဒီးနီၤ. စးထီၣ်လၢအဒိၣ်ထီၣ်န့ၣ် အမိၢ်ပၢ်သံသဒၣ်ဝဲသ့ၣ်လၢာ်လံ. အဘူးတံၢ်ဆွေမျိုးအီၤဒီးတအိၣ်နီတဂၤဘၣ် ပှၤသၢဂၤအံၤ. တမ့ၢ်ဒီပုၢ်ဝဲၢ်ဘၣ်နၤအံၤသ့ၣ်န့ၣ် အဝဲသ့ၣ်တၢ်အိၣ်မူန့ၣ် လီၤပလိာ်လိာ်သး လီၤဂာ်လိာ်သးနၤဧၢနီၤ. တကောင်ကြွက်တမျက်နှာ တဲဝဲဒၣ် အိၣ်မဲာ်သၣ်တဘ့ၣ် လီၤဂာ်ဒ်သိး ယုၢ်ဖိဃဲဖိတဒု ဒ်သိးဒီးဆီဖိဃဲဖိတဘ့ၣ်ယၤဒီး တၢ်အိၣ်မူန့ၣ်နးဒၣ်ဒုနီၤ. ဒ်သိးဒီးပှၤသးပှၢ်တဲဝဲဒၣ် တၢ်ဖှီဖီခိၣ်တၢ်သးဃ့ထီၣ်ပၠးဒ်န့ၣ် ကဘၣ်မ့ၢ်ပှၤသၢဂၤအံၤလီၤဧါသၢ. တုၤလၢဖုသီခါတဲဒ်န့ၣ်ဘျီဒုန့ၣ်နီၤ အဝဲသ့ၣ်နၤအံၤသ့ၣ်န့ၣ် အတၢ်အိၣ်မူန့ၣ် ဘျဲထီၣ်ဘၣ်အီၤလံ. ဃုအီၣ်ဒ့ၣ်ဃုအီၣ်ညၣ် ဃုအီၣ်တၢ်မံၤလၤန့ၢ်အီၤဒီး ကဘၣ်န့ၢ်အပှ့ၤဂ့ၤနၤအံၤသ့ၣ်န့ၣ် ပှၤန့ၢ်အဝဲသ့ၣ် ပှၤမၤနၢၤအီၣ်ဝဲသ့ၣ်ဒီး ကဘၣ်န့ၢ်လၢ 10 20 န့ၣ် န့ၢ်ဖဲလွံၢ်ဘးယဲၢ်ဘး ခီပညီတအိၣ်လၢအဝဲသ့ၣ်ဂီၢ်လၢၤက့ဘၣ်. နကစူးက့အီၤဒီး နစူးကသ့ဝဲလဲၣ်မ့ၢ်ဧါ. အဃိသတးန့ၣ် ဒ်သိးဒီးဖုသီခါတဲဝဲသ့ၣ်ဘျီဒုန့ၣ်နီၤ အဝဲသ့ၣ်နၤအံၤသ့ၣ်န့ၣ် ကျၢၢ်ကျးလီၤခိၣ်ဒီး တူၢ်လိာ်ဝဲဒၣ်သီခါအတၢ်ဃ့အီၤန့ၣ်လီၤနီၤ. စးထီၣ်ဖဲန့ၣ် ဒါမံဘၣ်သံဒီးကျိၣ်မဲာ်သၢဂၤအံၤန့ၣ် အဝဲသ့ၣ် တအိၣ်လၢၤဖဲ သီခါဖၠၣ်အနၢၣ်ထံးဒဲဖိကၠီၣ်တဖျၢၣ်န့ၣ်ပူၤလၢၤဘၣ်. သီခါဒုးအိၣ်က့ၤအီၤလၢသီခါဖၠၣ်အခီၣ်ထံးဖဲ ပှၤသူၣ်ထီၣ်ဝဲဒၣ်ဒီးအဒူၣ်ကပၤသ့ၣ်နၤသ့ၣ် တကံဒံဖိက့ယါဒီးနီၤ အိၣ်ဒီးအခိၣ်ဒိးမုၢ်မုၢ်နီၢ်နီၢ်ဒီး အိၣ်ဘၣ်ဂ့ၤဝါထီၣ်ဒီး လီၤဂာ်ထီၣ်ဟံၣ်ဖိဃီဖိက့ယါဒီးနီၤ. မၤဖဲမုၢ်ကအဒဲတဖျၢၣ်န့ၣ်ဒုး အခိၣ်ဖျိအနၢ်ဖျိ တလီၤဆီဒီး အဝဲဒၣ်မုၣ်ကမဲဖိဃဲအဒဲယ့ၣ်ဘၣ်. ဘၣ်သ့ၣ်သ့ၣ် မုၣ်ကမဲဖိဃဲအဒဲန့ၣ် ကဂ့ၤမ့ၢ်ဒံးပှၤသၢဂၤအံၤဒဲဒံး တဲဝဲဒၣ်. စးထီၣ်ဖဲန့ၣ် အဝဲသ့ၣ်စးထီၣ်ကဲသီခါတဝါဖၠၣ်လံနၤဧၢနီၤ. စးထီၣ်လၢအဝဲသ့ၣ်ကဲထီၣ်သီခါတဝါဖၠၣ်န့ၣ် တဲဝဲဒၣ် သီခါမ့ၢ်လဲၤဒိးစိလၢသဝီပူၤန့ၣ် အဝဲသ့ၣ်ဘၣ်ဟးပိာ်သီခါခံမး, ဟးယီၤပၠးဒီးတပၢၤတဖျၢၣ်, ဟးထုးပၠးဒီးယၤ စုတကပၤန့ၣ်တဖျၢၣ် တကပၤတဖျၢၣ်ယါဒီးနီၤ, မ့မ့ၢ်ဝဲခံဂၤဟီဒုန့ၣ် ယီၤတပၢၤ နုာ်လီၤလၢသဝီပူၤတထံၣ်ဃီန့ၣ်, ဝါ, တဂၤန့ၣ် ပှၤသဝီဖိသ့ၣ်တဖၣ်န့ၣ် အသးချံလီၤညီမးနီၤ, အသးအုးနၤဧၢ. ပှၤသၢဂၤအံၤ အလဲၤကဲထီၣ်တဝါဖၠၣ်စ့လဲၣ်, ပိာ်ထီၣ်သီခါခံလၢာ်လံမုၢ်. တဟါညါအံၤ မတၤကဟဲဒၢပှဲၤထီၣ်န့ၢ်ယထံလဲၣ်, ယထံဒၢးနုၢ်အိၣ်တီၢ်ခံဖျၢၣ်သၢဖျၢၣ်န့ၣ် တဒၢပှဲၤထီၣ်ဘၣ်ဒံးဒီး ဆိကမိၣ်သးမ့ၢ်အဝဲသ့ၣ်မ့ၢ်ဟဲမး ကမၢဒၢပှဲၤထီၣ်ဘၣ်တထံၣ်ဒီး ဒီးလၢဝဲတဂၤထံၣ်, အကဲထီၣ်တဝါဖၠၣ်ချ့ရၤလံ. လဲၤကဲထီၣ်ဒီးစ့ယံၤလဲၣ်, ဒီးယသ့ၣ်မုၣ်တလ့ၣ်န့ၣ် ယဆိကမိၣ် ယကမၢဖျးစၢၤဝဲယၤတထံၣ်ဒီး, မ့မ့ၢ်လၢန့ၣ်တဂၤဟီဒုန့ၣ်, အ့ တဘျီညါအံၤဒု မၢလီၤအီၣ်ဘၣ်တၢ်မံၤလၤညၣ်သ့ၣ်, ဒ့ၣ်ညၣ်ဆွဲၣ်သ့ၣ်မနုၤသ့ၣ် လၢၤဘၣ်ပၠးလဲၣ်တၢ်အံၤ ဒီးနီၤ, ပဘၣ်ပှ့ၤအီၣ်လၢန့ၣ်ဒု တပီၢ်ဒုလၢ 20 လီၤ. ဘၣ်တနီၤဆါလၢ 20 ယဲၢ်ဘး 30 သ့ၣ်ညါ. ပှၤသၢဂၤအံၤတအိၣ်လၢၤဘၣ်ဒု တၢ်ခဲလၢာ်န့ၣ် တၢ်ကီတၢ်ခဲလီၤမုၢ် လၢပဂီၢ်အံၤ. မ့မ့ၢ်လၢ ဒၤမံဘၤသံဒီးကျိၣ်မဲာ်သ့ၣ်ဟီဒုန့ၣ် အဝဲသ့ၣ်ဟးပိာ်သီခါခံန့ၣ်နီၤ, သီခါအတဘံးမ့ၢ်ပှဲၤပှၤလူလီၤ, မ့ၢ်လၢသီခါတဘံးပူၤ, မ့ၢ်မ့ၢ်ဃၢထီၣ်ဒီးသီခါလူလီၤက့ၤဖဲ တပၢၤပူၤန့ၣ်နီၤ. ဘျီဒုန့ၣ် သီခါန့ၣ် စဲးဒိးဆိ ဟးပိာ်ဝဲဒၣ်သီခါခံန့ၣ်, ပှၤမ့ၢ်မၤဘူၣ်လၢကသူသ့ၣ်နၤသ့ၣ်ဟီဒုဒီး ပှၤလၢကၠီၤယဲၢ်တဂၤန့ၣ်ဟီဒုန့ၣ်နီၤ, ပှၤလၢကၠီၤမ့ၤဒၢတဂၤန့ၣ်ဒီး အိးထီၣ်မ့ၤဒၢလီၤဒုန့ၣ်, တကၣ်မုၣ်တကၣ်သ့ၣ်လူလီၤဝဲကသူဖဲမ့ၤဒၢပူၤန့ၣ်နီၤ, အဝဲသ့ၣ်ဟးပၠးသီခါခံယါန့ၣ် ဒီသကိးသၢဂၤ အဝဲသ့ၣ်အိၣ်လၢသီခါဖၠၣ် ယံာ်ထီၣ်လၢတနံၣ်ခံနံၣ်ညါလံက့ၤ. ဒီးဖဲန့ၣ် မ့မ့ၢ်လၢကျိၣ်မဲာ်ဟီဒုန့ၣ်နီၤ, အဝဲတဲသကိးလၢ သကိးဧၢ, ယတၢ်အိၣ်မူအံၤ ယတအဲၣ်ဒိးမၤကတၢၢ်အီၤဖဲသီခါဖၠၣ်အပူၤဘၣ်. ဒီးသကိးကျိၣ်မဲာ်, နတၢ်အိၣ်မူအံၤ နမ့ၢ်တအဲၣ်ဒိးမၤကတၢၢ်ဖဲသီခါဖၠၣ်အပူၤဘၣ်, သီခါဖၠၣ်တဝါဖၠၣ်အတၢ်အိၣ်မူဘၣ်န့ၣ်, နကမၤကတၢၢ်ဘၣ်သးနတၢ်အိၣ်မူဒ်လဲၣ်. ဘၣ်လဲၣ်, နတၢ်အိၣ်မူန့ၣ် နအဲၣ်ဒိးဟးကတၢၢ်လၢ သ့ၣ်ခီၣ်ထံးဝၣ်ခီၣ်ထံး လၢတၢ်ဟးလီၢ်ကပီၤကပၤ လၢပှၤလိလီၤနံၣ်သ့ၣ်အဖီလာ်န့ၣ် နအဲၣ်ဒိးမၤကတၢၢ်နတၢ်အိၣ်မူဒ်န့ၣ်ဧါ, ဟါ ကျိၣ်မဲာ်. အါ, ယတဲန့ၣ်တမ့ၢ်ခီပညီဒ်န့ၣ်ဘၣ်, တၢ်မံဒီးဘၣ်သံဧၢ, နသုခိၣ်နူာ်န့ၣ် သုဆိကမိၣ်ဝဲဒၣ်, ယတဲန့ၣ် ယတအဲၣ်ဒိးမၤကတၢၢ်ယတၢ်အိၣ်မူလၢသီခါဖၠၣ်တဝါဖၠၣ်အတၢ်အိၣ်မူဘၣ်အံၤန့ၣ်, တမ့ၢ်လၢယအဲၣ်ဒိးမၤကတၢၢ်ယတၢ်အိၣ်မူလၢယကအဲၣ်ဒိးဟးသံလၢတၢ်ဟးလီၢ်ကပီၤကပၤလၢပှၤဟံၣ်ခီၣ်ထံးလၢပှၤလိလီၤနံၣ်အဖီလာ်သ့ၣ် ယအဲၣ်ဒိးဟးသံဒ်န့ၣ် ယအဲၣ်ဒိးမၤကတၢၢ်ယတၢ်အိၣ်မူဒ်န့ၣ်တမ့ၢ်ဘၣ်. ဒီး မ့တမ့ၢ်ဘၣ်ဟီဒုဒီး နကအဲၣ်ဒိးမၤကတၢၢ်နတၢ်အိၣ်မူဒ်လဲၣ်. ယတဲခီပညီန့ၣ် ယတၢ်အိၣ်မူန့ၣ် ယတအဲၣ်ဒိးသံလၢဖှီၣ်ဖှီၣ်ယာ်ယာ် ယတအဲၣ်ဒိးမၤကတၢၢ်ယတၢ်အိၣ်မူလၢသီခါဖၠၣ်တဝါဖၠၣ်အတၢ်အိၣ်မူအံၤဘၣ်န့ၣ်, ယအဲၣ်ဒိးတဲန့ၣ် ယအဲၣ်ဒိးဃုကျဲ, ယအဲၣ်ဒိးဟးထီၣ်ကွံာ်လၢသဝီတဖျၢၣ်အံၤပူၤဘျီဒုန့ၣ်, ယအဲၣ်ဒိးလဲၤလၢခူဒိၣ်ဝ့ၢ်ထီဘျီဒုန့ၣ်, ယကဂုာ်ကျဲးစၢး, တုၤလၢယကဲထီၣ်ဘၣ်ပှၤတၢ်အိၣ်တၢ်ယၢၤ, တုၤလၢယန့ၢ်ဘၣ်ယမါဒီးယဖိ, အဝဲန့ၣ်မး ယတၢ်အိၣ်မူန့ၣ် ယသံယမဲာ်ကဘံၣ်လီၤ. မ့မ့ၢ်လၢအသကိးတၢ်မံဒီးဘၣ်သံအီၤဒုန့ၣ် ကသါတဖိလီၤဟူးဘျီဒုန့ၣ်နီၤ, တၢ်တဲက့ၤအီၤလၢ ပှၤသကိးဧၢ, နတၢ်ထံၣ်တၢ်ပညိၣ်တၢ်တိာ်သ့ၣ်တဖၣ်န့ၣ် အဂ့ၤဒုဂ့ၤနီၤ, သနာ်က့သ့ၣ်န့ၣ် တၢ်လၢကဲထီၣ်သးတသ့ဘၣ်န့ၣ် နဘၣ်လိၣ်ဟးမုၢ်လၢ်တဂ့ၤ. နမ့ၢ်လဲၤဘါလီၤသ့ၣ်ခိၣ်ဆၢၣ်မးန့ၣ် ဘၣ်သ့ၣ်သ့ၣ်နကအီၣ်ဘၣ်ကုာ်ဒံး, နမ့ၢ်ဘါလီၤဘျၢၣ်မးန့ၣ် ဘၣ်သ့ၣ်သ့ၣ်နကအီၣ်ဘၣ်ပအိၣ်ဒံး, နတၢ်ဆိကမိၣ်နတၢ်မံမီၢ်တခါအံၤန့ၣ်ယါ, အကဲထီၣ်န့ၢ်နၤတၢ်နီတမံၤဘၣ်, အကဲထီၣ်န့ၢ်နၤတသ့ဘၣ်. ဝဲဖဲန့ၣ် ကျိၣ်မဲာ်ဂဲၤဆၢထၢၣ်လၢအသကိးခံဂၤမဲာ်ညါလီၤ, ပာ်ကွံာ်အစုလၢလီၢ်ခံမးနီၤ. လီၤဒုးဝဲလ့ၣ်ထီၣ်လ့ၣ်လိၤလၢအသကိးမဲာ်ညါလီၤဒုးန့ၣ်, နသုမ့ၢ်တနာ်ဘၣ်န့ၣ် နသုအိၣ်ခိးကွၢ်. ယကတဲပၠးဖုသီခါန့ၣ်, မ့ၢ်ဘျီဒုးန့ၣ်, ယကမၢဖုသီခါဆှၢယၤလၢခူဒိၣ်ဝ့ၢ်ထီ, ယကလဲၤဃုမၤတၢ်ဖံးတၢ်မၤ ယကလဲၤဃုစံးဘှါယဲလၢခူပူၤဝ့ၢ်ပူၤ, မုၢ်တနံၤလၢယမ့ၢ်ကဲထီၣ်သထ့ဖးဒိၣ်, ယမ့ၢ်န့ၢ်ပၠးဒီးယမါဒီးယဖိမး, ယကဟးက့ၤလီၤ. အၢယၤဒီး အၢယၤဒီး တဲပၠးဝဲသၢ, မ့ၢ်ဖုသီခါကပျဲနၤဧါ, မ့ၢ်ပျဲဒုးဂ့ၤလီၤယၤဒီး. ဖဲန့ၣ်နီၤ တုၤလၢ မုၢ်ထူၣ်ထီၣ်သီခါအီၣ်စိ သီခါကပၢစိဝံၤဘျီဒုးန့ၣ်နီၤ ကျိၣ်မဲာ်ဒီးဘၣ်သံဒီးဘၣ်ဒၣ်မံ, အဝဲသ့ၣ်သၢဂၤ ချံးလီၤခီၣ်ဘျီ ဘါလီၤဖုသီခါလီၤဒုးန့ၣ်, ဖုသီခါအီၤဒုးကျၢၢ်ကျးလီၤခိၣ်လီၤ. တဝါဖၠၣ်သ့ၣ်ဧၢ, နသုတၢ်လိၣ်မနုၤဒုးအိၣ်လဲၣ်, နသုအီၣ်မ့ၤဝံၤလံဧါ. အီၣ်မ့ၤဝံၤလံ ဖုသီခါ. တၢ်လိၣ်မနုၤဒုးအိၣ်လဲၣ် တဲသု. ကျိၣ်မဲာ်တဲသုန့ၣ် ဖုသီခါစံးနၤလံဒီး, ကျိၣ်မဲာ်န့ၣ်တဲထီၣ်ဝဲဒၣ်ဘူၣ်ဘူၣ်တဘူၣ်ဘူၣ်. ဖုသီခါဧၢ, တပျ့ၢ်ဒီး တဘၣ်သးမၤကတၢၢ်တပျ့ၢ်ဒီးတၢ်အိၣ်မူလၢ ဖဲဖဲအံၤဘၣ်. ဖုသီခါဒုးသီၣ်ထီၣ်, နတဲမနုၤဒုးလဲၣ်, တဝါဖၠၣ်ကျိၣ်မဲာ်. တ့ၢ်ဘၣ်ဖုသီခါ, တပျ့ၢ်ဒီးတအဲၣ်ဒိးမၤကတၢၢ်တၢ်အိၣ်မူဖဲဖဲအံၤဘၣ်. တဘ့ၣ်ဒီး အဲၣ်ဒိးလဲၤခီဖျိသးတၢ်အိၣ်မူ, တဘ့ၣ်ဒီးအဲၣ်ဒိးလဲၤထီၣ်လၢခူပူၤဝ့ၢ်ပူၤလီၤ. တဘ့ၣ်ဒီးအဲၣ်ဒိးဂုာ်ကျဲးစၢးတုၤလၢကဲထီၣ်သထ့တဂၤ, ဒီးန့ၢ်ဘၣ်ဒီးမါန့ၢ်ဘၣ်ဒီးဖိ, အဝဲန့ၣ်မးတဘ့ၣ်ဒီး သံတဘ့ၣ်ဒီးမဲာ်ကဘံၣ်လီၤ. အၢယၤဒီး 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 ဖုသီခါန့ၣ် အမဲာ်ကျိၣ်ထီၣ်ဘျီဒုး ဖုသီခါကျၢၤကျါလီၤခိၣ်န့ၣ်နီၤ. ကဲ, မ့မ့ၢ်ဒ်န့ၣ်န့ၣ် မ့မ့ၢ်လၢတကးဘၣ်သံဒီးဒၤမံဟီမး နသု တၢ်တိာ်တၢ်မုၢ်လၢ်အိၣ်တမံၤမံၤကဲဧါ. တၢ်တိာ်တၢ်မုၢ်လၢ်တအိၣ်နီတမံၤဘၣ် ဖုသီခါ, ပအိၣ်ဘၣ်ဖဲဖဲနကဒုဖီလာ် နဖၠၣ်အကဒုဖီလာ်အံၤန့ၣ် တၢ်ခဲလၢာ်ခဲဆ့န့ၣ် လၢပှဲၤလၢပဂီၢ်လံယၤဒီးနီၤ. ဂ့ၤလံ ဂ့ၤလံ, မ့ၢ်ကန့ၣ် ပှၤကအဲၣ်ဒိးလဲၤထီၣ်လၢခူပူၤဝ့ၢ်ပူၤ, ပှၤကအဲၣ်ဒိးလဲၤကဲထီၣ်သထ့, ဒီးန့ၢ်ဘၣ်မါန့ၢ်ဘၣ်ဖိန့ၣ် ကျိၣ်မဲာ်တဂၤလီၤသု. တ့ၢ်ဘၣ် တ့ၢ်ဘၣ်ဖုသီခါ တဘ့ၣ်ဒီးတဂၤလီၤ. ကဲ, ဒ်သိးဒီး တဝၢ်ဖၠၣ်ကျိၣ်မဲာ် တၢ်တိာ်တၢ်မုၢ်လၢ်အိၣ်အသိး ဖုသီခါကဘၣ်ဆှၢဝဲသုနီၤ. နသုအိၣ်လၢ ဖုသီခါကဒုဖီလာ်, နသုအိၣ်လၢသီခါဖၠၣ်ခါဒီး နသုနၢ်လိၤ, သုမၤစၢၤသီခါဖၠၣ်တၢ်ဖံးတၢ်မၤခဲလၢာ်ခဲဆ့. အဃိသတးဒီး တၢ်လၢနသုဃ့ဖုသီခါတၢ်ခွဲးတၢ်ယာ်တမံၤဂ့ၤတမံၤဂ့ၤန့ၣ် ဖုသီခါကမၤလၢပှဲၤန့ၢ်နသုလီၤ. သနာ်က့သ့ၣ်န့ၣ် ကန့ၢ်တဘျီလီၤ, ခံဘျီဒုတန့ၢ်ဘၣ်ယၤဒီးနီၤ. နသုသၢဂၤလၢာ်န့ၣ် နသုမ့ၢ်အဲၣ်ဒိးဃ့န့ၣ် ဖုသီခါကဆှၢနသု, သုအဲၣ်ဒိးလဲၤဖဲလဲၣ်က့ၤဖဲလဲၣ်ယၤဒီးနီၤ. မ့မ့ၢ်လၢအဝဲခံဂၤဒု ဒၤမံဒီးဘၣ်သံဒု ကအိၣ်ဖဲ ဖုသီခါသီခါဖၠၣ်န့ၣ်လီၤ. မ့ၢ်လၢကျိၣ်မဲာ်ဒု အဝဲကလဲၤဘၣ်သးလၢခူပူၤဝ့ၢ်ပူၤဘျီဒုန့ၣ် အဝဲကလဲၤမၤစံးဘှါယ့ဘျီဒု ကအဲၣ်ဒိးကဲထီၣ်သးသထ့ယၤနီၤ. မ့ၢ်ဘျီဒုန့ၣ် ကဟံးပၠးဒီးမါဒီးဖိ အၢယၤဒီးနီၤ. မ့ၢ်ဒ်န့ၣ်ဟီဒုန့ၣ် ဖုသီခါထုးထီၣ်ဟ့ၣ်လီၤဂ့ၤကျိၣ်ဖိစ့ဖိ ဖုသီခါ စဲးသွဲၣ်န့ၢ်အီၤလၢခူပူၤဝ့ၢ်ပူၤမးနီၤ. ဒီးဖုသီခါတကးအိၣ်လၢခူပူၤဝ့ၢ်ပူၤအိၣ်တနီၤက့ယၤဒီး ဖုသီခါဟ့ၣ်အီၤ address သ့ၣ်ယၤဒီးနီၤ. အဝဲမ့ၢ်လဲၤလၢဝ့ၢ်ပူၤန့ၣ် ဒ်သိးဒီးအကဆဲးကျိးဒီးဖုသီခါအတကးလၢအိၣ်လၢဝ့ၢ်ပူၤသ့ၣ်န့ၣ် ပမ့ၢ်ဘၣ်တဲန့ၣ်နီၤ, ကျိၣ်မဲာ်န့ၣ်န့ၢ်ထီၣ်ဒီး ဖုသီခါအဟ့ၣ်အီၤ address တက့ၢ်မးနီၤ, လိပ်စာယၤဒီး ကျဲနီၣ်ဂံၢ်ဧါ ဟံၣ်နီၣ်ဂံၢ်ဧါ, မ့ၢ်ယၤကွဲးကဝီၤဒ့နီၣ်ဂံၢ်ဧါ. ကျိၣ်မဲာ်န့ၣ်နီၤ ဘိၣ်ထီၣ်ဒီး အဆ့ကူဆ့ကၤဘိၣ်တဘိၣ်ယ့နီၤ, ဆ့ကူဆ့ကၤန့ၣ်တအိၣ်အါဘၣ်နီၤ, အိၣ်ဂီၤတစိၢ်ဟါတစိၢ်ဂီၤလီၤနီၤ, အိၣ်ခံစိၤလီၤယၤဒီး ဘိၣ်ထီၣ်ဝဲဒၣ်လၢအထဲကူကတၢၢ်ပူၤယ့လီၤ. စးထီၣ်ဖဲန့ၣ်နီၤ, အဝဲသ့ၣ်ဝံၢ်ဝါထီၣ်စုဘျီ ဒီသကိးသၢဂၤန့ၣ် နိးစဲးလိာ်သးလံနီၤ. ကျိၣ်မဲာ်န့ၣ် ဘါလီၤဖုသီခါဖးဒိၣ်ဝံၤဘျီဒုန့ၣ် စးထီၣ်ဒိးထီၣ်လ့ၣ်လံနၤဧၢနီၤ. လ့ၣ်ဟးထီၣ်သီၣ်ကျၢကျၢ ကျၢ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 ဒီး ဝံၢ်ဝါထီၣ်စုဘျီဒုန့ၣ် ပှၤဒီသကိးသၢဂၤလီၤဖးလိာ်သးလံနီၤ. အသကိးလၢဒၤမံဒီးဘၣ်သံခံဂၤဟီဒုန့ၣ် ကွၢ်ကၠိဝဲဒၣ်အသကိးကျိၣ်မဲာ်ခံတုၤလၢလ့ၣ်တဒၢမးဒီး ဒီသကိးခံဂၤဟးက့ၤက့ၤလၢသီခါဖၠၣ်န့ၣ်လီၤ. တဘျီညါအံၤဒု ကျိၣ်မဲာ် လဲၤထီၣ်လၢဝ့ၢ်ပူၤလံနီၤ. မ့မ့ၢ်လၢအသကိးဒၤမံဒီးဘၣ်သံခံဂၤအံၤဟီဒုန့ၣ် အိၣ်လၢသီခါဖၠၣ်ဒီးမၤစၢၤသီခါတၢ်ဖံးတၢ်မၤ တနံၤနံၤတသီသီ တနွံနွံတလါလါ ဒီးယံာ်ထီၣ်လၢအနံၣ်တဖၣ်အနံၣ်လံ. တနၢ်ဟူကျိၣ်မဲာ်ပရၢပစၢနီတမံၤဘၣ်နၤ. မ့ၢ်ကျိၣ်မဲာ်တဂၤ အလဲၤထီၣ်လၢဝ့ၢ်ပူၤန့ၣ် ဒ်သိးဒီးဖုသီခါဟ့ၣ်လီၤအီၤ address လိပ်စာန့ၣ်န့ၣ် မ့ၢ်အဟးဃုဝဲဒၣ်ဘၣ်က့ဧါ. မ့ၢ်အလဲၤတုၤလၢသီခါဖးဒိၣ် အတကၣ်တကၣ်မုၣ်လၢအိၣ်လၢခူပူၤဝ့ၢ်ပူၤသ့ၣ်တဖၣ်န့ၣ် အအိၣ်က့ဧါ. မ့တမ့ၢ်ဘၣ်ဟီဒုန့ၣ် ကျိၣ်မဲာ်န့ၣ်မ့ၢ် အလဲၤတုၤက့ၤတုၤက့ဖဲလဲၣ်, မ့ၢ်အတုၤလၢဝ့ၢ်ပူၤဧါ. ကျိၣ်မဲာ်န့ၣ်အခါအံၤ မ့ၢ်အအိၣ်မူအိၣ်ဂဲၤဒံးဧါ, မ့ၢ်အဖံးက့အမၤက့မနုၤဒ်လဲၣ်ယၤဒီးနီၤ. ဒီသကိးခံဂၤဒု ဘၣ်ယိၣ်ဘၣ်ကိၢ်ဘၣ်ဂီၤဒၣ်က့. မ့မ့ၢ်လၢဖုသီခါနၤအံၤသ့ၣ်န့ၣ် ဘၣ်ယိၣ်ဘၣ်ကိၢ်ဘၣ်ဂီၤဒၣ်လၢကျိၣ်မဲာ်အဂီၢ်က့. သနာ်က့သ့ၣ်ဒီး ကၠိၤဆၢကတီၢ်ဖဲန့ၣ်ခါန့ၣ် နကမၤတၢ်ဆဲးကျိးတညီဘၣ်. နမုၣ်ကနီၤဖိသၣ်ခွါမ့ၢ်အဲၣ်ဘၣ်လိာ်သးလၢဝ့ၢ်ပူၤတဂၤဒီးသဝီတဂၤဒီး အဝဲန့ၣ်ဒု တမ့ၢ်တၢ်ညီကၣ်က့ၤဘၣ်နီၤ. နကဆှၢန့ၢ်လိာ်သးလံာ်န့ၣ် လံာ်တဘ့ၣ်လၢပှၤကဆှၢန့ၢ်နၤန့ၣ်ယါ, နဘၣ်အိၣ်ခိးတဘျီတခီၣ် 2 လါ 3 လါမး နလံာ်န့ၣ်လဲၤတုၤလၢ ပှၤလၢနဆှၢန့ၢ်အီၤတဂၤန့ၣ်အိၣ်. ပှၤလၢနဆှၢန့ၢ်အီၤတဂၤန့ၣ် အဖးနလံာ်ဝံၤဘျီဒုန့ၣ် အမ့ၢ်က့ၤပရၢန့ၢ်က့ၤနၤလံာ်န့ၣ်, အမ့ၢ်ကအဲၣ်ဒိးက့ၤဆှၢန့ၢ်က့ၤနၤလံာ်န့ၣ်နီၤ, နကဘၣ်အိၣ်ခိးဒီး 2 လါ 3 လါ 4 လါ 5 လါမး အလံာ်ဟဲတုၤက့ၤလၢနအိၣ်. အန့ၣ်မးန့ၣ်နီၤ, အမ့ၢ်တုၤဘၣ်သးမးတုၤလီၤ, မ့ၢ်တအဲၣ်ဒိးတုၤဘၣ်န့ၣ်တတုၤဘၣ်. တနီၤနီၤန့ၣ် ဆၢလီၤလံာ်ညါန့ၣ် ယံာ်လၢအနံၣ်မးအတၢ်တုၤ, တနီၤနီၤန့ၣ် မ့ၢ်တုၤဧါတတုၤဧါ တကျၢတဟူတကျၢလီၤသးနီတမံၤဘၣ်. အဃိသတးဒီး ကၠိဆၢကတီၢ်ဖဲန့ၣ်အခါန့ၣ် ပှၤကညီတဂၤဒုး နမ့ၢ်အဲၣ်ဒိးထံၣ်ဒုး နကစၢ်ဘၣ်ဟးဃုလီၤနၤ, နကစၢ်ဘၣ်ဟးဃုခွဲးခွးလီၤ. သနာ်က့သ့ၣ် မ့မ့ၢ်လၢခူပူၤဝ့ၢ်ပူၤဟီဒုးန့ၣ် အိၣ်ဒီးလံာ်စးဖိဒီး address ဖိမနုၤဖိသ့ၣ်ညါဒီးနီၤ, သနာ်က့မ့မ့ၢ်လၢပှၤအိၣ်လၢသဝီတဂၤ ပှၤတီသးမ့ၢ်အိၣ်တဲာ်မးနီၤ, ခီပညီန့ၣ် ပှၤသဝီဖိတဂၤလဲၤထီၣ်လၢခူပူၤဝ့ၢ်ပူၤဒုး ပှၤလံၣ်အီၣ်လီအီၤသ့ၣ်အိၣ်က့ၤ ခီပညီန့ၣ် အဝဲသ့ၣ်အဲၣ်ဒိးလဲၤဖဲန့ၣ်နၤအံၤသ့ၣ်န့ၣ် ပှၤ taxi ကါကစၢ်သ့ၣ်နၤသ့ၣ်န့ၣ် ဟးလံၣ်အီၣ်လီအီၣ်ဝဲသ့ၣ် ဟးဆၢတရံးတရူးလၢန့ၣ် ဟးပာ်လီၤကြီဝဲသ့ၣ်သ့ၣ်အိၣ်က့ၤမးနီၤ. အဃိသတးန့ၣ် မ့ၢ်ကျိၣ်မဲာ်န့ၣ် မ့ၢ်အကဲထီၣ်ဘၣ်ဖုးကၢ်န့ၣ်ဟီဧါယါဒီး အဝဲသ့ၣ်နၤအံၤသ့ၣ်န့ၣ် ဆိကမိၣ်မျိုးမျိုးက့ၤလီၤ. တုၤလၢတၢ်ဆၢကတီၢ်ယံာ်ဒီးအနံၣ်တဖၣ်အနံၣ်ဘျီဒုန့ၣ် ပှၤ ကျိၣ်မဲာ်ဟးက့ၤဒီးလ့ၣ်ကျၢကျၢ ကျၢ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 လီၤဒုန့ၣ် စံၣ်လီၤဝဲဒၣ်လၢသဝီခိၣ်ထီၣ်န့ၣ် ဝဲဖဲဖဲန့ၣ် ပှၤမုၣ်ကနီၤဖိသ့ၣ်တဖၣ်န့ၣ် အဝဲသ့ၣ်လဲၤကိးဘုဝံၤနၤဧၢ, ဘၣ်လၢတၢ်ယီၤထီၣ်ဘျီ ပှၤကိးဘုဝံၤအဆၢကတီၢ်န့ၣ် အဝဲသ့ၣ်ဟးက့ၤဘျီဒု အဝဲသ့ၣ်ဟးက့ၤယါဒီးနီၤ ဟးက့ၤလၢစံာ်ဘျီဒု အဝဲသ့ၣ်ထံၣ်လၢ သဝီခိၣ်ထီၣ်န့ၣ် မတဂၤတဂၤလဲၣ်နီၤ, ဝဲဒီးမဲာ်ဒိးတဘ့ၣ် ဒီးဆ့ကူဆ့ကၤဖျီၣ်ခံထီခီၣ် ဒီး ခီၣ်ဖံးဘိးကကး ခီၣ်ဖံးဆူကနၤယါဒီးနီၤ ဒီးမဲာ်ဒိးခုၣ်ဖိ ဒီးခိၣ်ဖျီၣ်ဖိ ပှၤဝဲအံၤဒုး ကဘၣ်မ့ၢ်ဟဲလၢခူပူၤဝ့ၢ်ပူၤလီၤယါဒီးနီၤ, ပှၤမုၣ်ကနီၤသ့ၣ်ကွၢ်ထံအီၤညါန့ၣ်နီၤ ကွၢ်ထံကွၢ်ဆးလီၤ ဖဲဖဲန့ၣ် ပှၤ ကျိၣ်မဲာ်ဃဲၣ်လီၤက့ၤအမဲာ်ဒိးမးနီၤ, ကျိၣ်မဲာ်ဃဲၣ်လီၤက့ၤအမဲာ်ဒိးလီၤဒုန့ၣ် ဃၣ်ဒ့ခံပၠးသးတက့ၢ်လီၤယါဒီးနီၤ ဆီၣ်လီၤပၠးဒီးယီၢ်ဒ့လီၤ အစုလၢဝဲတကပၤန့ၣ် အဝဲဃဲၣ်လီၤမဲာ်ဒိးလီၤဒု မုၣ်ကနီၤသ့ၣ်ထံၣ်ဝဲအမဲာ်သၣ်န့ၣ်မးနီၤ, မုၣ်ကနီၤသ့ၣ်ထံၣ်မဲာ်သၣ်လီၤ ပှၤကျိၣ်မဲာ်တဘျီညါ အညၣ်ဝါထီၣ်နၤဧၢနီၤ ညၣ်ဝါညါန့ၣ် ကပလုာ်ကကုာ်မးလီၤ တဲဝဲဒၣ်တဘၢဘဲနီၤ, ပှၤမုၣ်ကနီၤသ့ၣ်မၤထီၣ်ညါ ဟၢ လၢဝဲတဂၤအံၤအံၤ အ့အ့ ယါဒီးနီၤ အမျိုးမျိုးလီၤယါဒီး သီၣ်ထီၣ်တထံၣ်ဃီန့ၣ် ဟံၣ် တၢ်လီၢ်ဃၢၤကျိၣ်မဲာ်မုၢ် ဝဲကျိၣ်မဲာ်ဒိၣ်ပိာ်ခွါညၣ်ဝါကရုဒီး ဒိၣ်ပိာ်ခွါဂ့ၤယ့နၤဧၢနီၤ ဝဲဖဲန့ၣ်ထံၣ်ဃီန့ၣ် ပှၤပိာ်ခွါလၢပှၤနီၢ်ပျဲၢ်ခွါလၢပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် တဖိက့ၤစံၣ်လၢသဝီပူၤန့ၣ်ယါဒီးနီၤ, က့ၤစံၣ်လၢသဝီပူၤလီၤ တဲဝဲဒၣ်လၢ က့ၤကိးပသူဝဲဒၣ်လၢ ဟ့ ကျိၣ်မဲာ်ဟးက့ၤလံ ကျိၣ်မဲာ်ဟးက့ၤလံ ကျိၣ်မဲာ်လဲၤလၢဝ့ၢ်ပူၤဟးက့ၤလံ ကျိၣ်မဲာ်လဲၤလၢခူဒိၣ်ဝ့ၢ်ထီ ကျိၣ်မဲာ်ဟးက့ၤလံ ဟးက့ၤလံ ပထံၣ်အီၤလၢသဝီခိၣ်ထီၣ်န့ၣ် ကျိၣ်မဲာ်ဟးက့ၤတုၤလံယါဒီးနီၤ ဝဲဖဲဖဲန့ၣ် မ့မ့ၢ်လၢ အဝဲအသကိးဒၣ်မံဒီးဘၣ်သံအီၤဒုန့ၣ် နၢ်ဟူဒီးအသကိးကျိၣ်မဲာ်ဟးက့ၤတုၤလံတထံၣ်ဃီန့ၣ် အဝဲသ့ၣ်နၤအံၤသ့ၣ်န့ၣ် တဖိဟဲစံၣ်ဃီၤလၢသဝီခိၣ်ထီၣ်န့ၣ်ယါဒီးနီၤ ဟဲစံၣ်ဃီၤလၢသဝီခိၣ်ထီၣ်တထံၣ်ဃီလီၤဒုဒီး တိၢ်နီၣ်လီၤဝဲအသးဒီးအသကိးကျိၣ်မဲာ်န့ၣ် ဝဲ ကျိၣ်မဲာ်တဘျီညါ အဝဲအိၣ်ထီၣ်အိၣ်လီၤတၢ်သ့ၣ်တလီၤဂာ်ဘၣ် ဒူသဝီဖိနီတစဲးလၢၤဘၣ်နၤ အဝဲလီၤဂာ်ဂ့ၤပှၤလၢခူပူၤဝ့ၢ်ပူၤ လၢကၠီပျီနၤ အဝဲဟးထီၣ်သ့ၣ်နၤသ့ၣ်ခဲလၢာ်ခဲဆ့န့ၣ် အခီၣ်န့ၣ် မၤသးဒ်သိးဒီး အထူၣ်ထုးအပျၢ်ထုးဟီမးနီၤ ဟးထီၣ်ဒီး style ဖိမနၤဖိခဲလၢာ်လီၤ. ပှၤတုၤလၢအဝဲသ့ၣ်ထံၣ်လီၤက့ၤသးဒီးသမူသကိးလီၤဒုန့ၣ် အသကိးထံၣ်အီၤလီၤဒု အသကိး ဆၢဂ့ၤဆၢဝါအီၤယါဒီးနီၤ လီၤတိာ်သံဧၢ, ယဆိကမိၣ်နလဲၤသံလၢခူပူၤဝ့ၢ်ပူၤဖးယံာ်လံဧါ, နဟးက့ၤပၢၢ်ထီၣ်ဒံးနီၤ လီၤတိာ်သံဧၢ ယါဒီးနီၤ. မ့မ့ၢ်လၢ ကျိၣ်မဲာ်ဟီဒုန့ၣ် နသုတဘၣ်တဲယကန့ၣ်ဘၣ်. နသုဘၣ်တဲလၢ nice to meet you again မးနီၤ. အခီပညီန့ၣ် ပှၤဝဲနၤအံၤသ့ၣ်ကျၢၤထီၣ်ဒီး ကလီၤဝါကျီၤ ပူၤတိၢ်ပူၤတိၢ်ယဲယၤဒီးနီၤ. အသကိးခံဂၤဟီဒုန့ၣ် တၢ်တဲအီၤ တမ့ၢ်ဘၣ်ကျိၣ်မဲာ်, နတဲဘၣ်လၢ ပတဘၣ်ဆၢဂ့ၤဆၢဝါလိာ်သးကန့ၣ်ဘၣ်, ပတဘၣ်နိးစဲးလိာ်သးကန့ၣ်ဘၣ်, ပဘၣ်နိးစဲးလိာ်သးလၢကကလဲၣ်. ကနၣ်မ့ၢ်ထံ, တၢ်န့ၣ်ကလီၤဝါအတၢ်ကတိၤ တဘျီညါအံၤ သကိးကျိၣ်မဲာ် နကျၢၤထီၣ်ဒီးကလီၤဝါကျိာ်သ့ၣ်မနုၤသ့ၣ်ဧါ. လၢပအိၣ်န့ၣ် ပပာ်ယသးဒီးတၢ်အဲၣ်အီၣ်သကွံသးဘ့ၣ်ဒီးအီၣ်မ့ၤအီထံလီၤ. တမီၢ်န့ၣ်ညါကျိၣ်မဲာ်, ဒီးတမီၢ်န့ၣ်ဝဲသု လၢခံန့ၣ် ပမ့ၢ်ထံၣ်လိာ်သး ပလီၤဖးလိာ်သးယံၤ ပမ့ၢ်ထံၣ်လိာ်သးန့ၣ် ပဘၣ်တဲကကလဲၣ်. ဘၣ်တဲယၤလဲၣ်ကျိမဲၣ်. Nice to meet you again. Nice to meet you again နီၤ. ကဲ သကိးဧၢ, နတဲပၠးဝဲဝၤတထံၣ်အီၤ, နလီၤမၢ်ညါန့ၣ်နီၤ, အနံၣ်တဆံလါတကယၤအံၤ နပီဟးက့ၤပၢၢ်ထီၣ်က့ၤလီၤ. မ့ၢ်နလဲၤတုၤလၢဝ့ၢ်ပူၤန့ၣ် မ့ၢ်မၤသးကလဲၤကလီၤယၤဒီး, မ့ၢ်နလဲၤန့ၣ် နလဲၤတုၤဘျၢဘျၢကဲဧါ, မ့ၢ်ပှၤလံၣ်အီၣ်လီအီၣ်နၤအိၣ်ကဲဧါလၢခူပူၤဝ့ၢ်ပူၤန့ၣ်, မ့ၢ်နလဲၤထံၣ်လိာ်သးဒီးဖုသီခါအတဝါဖၠၣ် အတကၣ်သ့ၣ်လၢ ခူပူၤဝ့ၢ်ပူၤကဲဧါယၤဒီးနီၤ. ပှၤသကိးဒၣ်မံဒီးဘၣ်သံဒုး ကးတပှၢ်တၢၢ်လၢကသါတချုးဘၣ် အိၣ်ဘှံးတချုးဘၣ်ယၤဒီး တမ့ၢ်ဘၣ်သကိးဧၢအံၤ, နခီၣ်ဖံးရ့ၣ်, နဖျီၣ်ခံတဒူၣ်အံၤ, နဆ့ကၤဒူၣ်အံၤ, ဟံၣ် ဂ့ၤရၤလံနတၢ်အံၤ, မ့ၢ်လၢကျိၣ်မဲာ်အီၤဒုး ဝဲနံၤထီၣ်ပၠးတက့ၢ်လီၤဒုးန့ၣ်, ဝဲတဲက့ၤအသကိးဒၣ်မံဒီးဘၣ်သံလၢ တၢ်အံၤ style, တၢ်ဝဲအံၤန့ၣ် style ပအိၣ်လၢန့ၣ်န့ၣ် ပကူဒၣ်ဝဲအံၤကိးနံၤဒဲး ကိးနၤဒဲးလီၤ. ပမံမးန့ၣ် ပတဃဲၣ်လီၤဘၣ်. အသကိးလၢဝဲခံဂၤတဲက့ၤအီၤ, ဒီးသကိးကျိၣ်မဲာ်ဧၢ, တၢ်တဒူၣ်အံၤ နမံမးနတဃဲၣ်လီၤဘၣ်ဘျီ, လီၤဆီဒီးပှၤဘိၣ်ဃာ်နၤဒီးပအံဘၢဘၣ်သ့နၤအံၤ, နအုၣ်နပိာ်လၢာ်လီၤသ့. မ့ၢ်မံဒုးဃဲလီၤကဲ, ယတၢ်န့ၣ်အါဖိတစဲးဖိတဲဝဲဒၣ်, မံဒုးဃဲလီၤကဲနီၤ, ပှၤဒၣ်မံမ့ၢ်တဃဲလီၤဘၣ်ဒုး ဘၣ်ဒီးမံတန့ၢ်ဘၣ်သကိး, မံန့ၣ်ယဃဲလီၤ, ပှၤမ့ၢ်လီၤဒုး အသကိးခံဂၤန့ၣ်တဲအီၤ, နတဲပၠးဝဲဝၤတထံၣ်ယၤဒီးနီၤ, နလဲၤတုၤလၢခူပူၤဝ့ၢ်ပူၤန့ၣ်, ပှၤဖဲဖဲန့ၣ် အဝဲဟးယဲၤယီၤထီၣ်လၢအသကိးဒၣ်မံဒီးဘၣ်သံအမဲာ်ညါ, အဝဲဆဲးယဲၤယီၤထီၣ်သးလီၤဒုးန့ၣ် အကံၣ်လၤပူၤကၢ်သိးဒီးတၢ်ဝ့အီၣ်မးနီၤ, အကံၣ်လၤန့ၣ်ကၢ်သိးတၢ်ဝ့အီၣ်ဘျီ အဝဲမၤဟိးထီၣ်ဒီးအစုလီၤ အဝဲလ့ၣ်ထီၣ်လ့ၣ်လိၤဖဲအသကိးမဲာ်ညါလီၤဒုးန့ၣ် ကနၣ်မ့ၢ်ထံ တဲဝဲဒၣ်, ယလဲၤထီၣ်လၢဝ့ၢ်ပူၤန့ၣ်ယၤ အခါအံၤ ယအိၣ်ဒီးယတၢ်ဖံးတၢ်မၤလံ. ဟါ, နအိၣ်ဒီးနတၢ်ဖံးတၢ်မၤလံအီၤသကိး, တမ့ၢ်နလဲၤကဲဝဲပျဲၢ် နလဲၤကဲဝဲကုၢ်တမ့ၢ်ဘၣ်နီၤ. ယကလဲၤကဲပှၤပျဲၢ်ပှၤကုၢ်ဒီးဒ်လဲၣ်. မ့မ့ၢ်လၢအစးထီၣ်ခီၣ်ထံး ယလဲၤတုၤသီသီခါဒုး အမ့ၢ် ယလဲၤကဲဝဲပျဲၢ်လီၤ. သနာ်က့သ့ၣ်န့ၣ် အခါအံၤန့ၣ် ယကဲထီၣ်ပှၤသရၣ်လံ, ယကဲထီၣ်ပှၤသရၣ်လံ. နကဲထီၣ်ပှၤသရၣ်ကကလဲၣ်, နတၢ်မၤမနုၤဒ်လဲၣ်သကိး, တဲပျးဝဲက့ၢ်သၢယၤဒီး ပှၤအဝဲဖူလဲၣ်လီၤခိၣ်သၣ်ဃံလီၤဒုး, အဝဲဆီၣ်လီၤပျးဒီးယီၢ်ဒ့နၤ, လီၤဒုးန့ၣ် အခီၣ်တကပၤန့ၣ် အဝဲပိာ်ထီၣ်လၢမီၤကျီၢ်ထူၣ်အထိးဒ့လိၤမးနီၤ, မီၤကျီၢ်ထူၣ်အထိးနါတစဲးဖိဘျီ အဝဲယီၢ်ထီၣ်ဘျီဒုး အဝဲနံၤထီၣ်ပျးမးနီၤ, အဝဲယီၢ်ပျးဒီးသ့ၣ်ခိၣ်ထိး သးမီၤကျံၤထူၣ်မီၤကျီၢ်ထူၣ်အခိၣ်ထိးလီၤဒုး, ယတၢ်မၤန့ၣ် အသကိးခံဂၤတဲအီၤ, ဒီးတမ့ၢ်ဘၣ်အကျိၣ်မဲာ်, နကတဲပျးဝဲတၢ်တဖျၢၣ်ဖျၢၣ်ဒီး နဘၣ်ဆဲးယဲၢ်ယီၤထီၣ်အဲၣ်အီၤထီၣ်နသး, နဘၣ်ဆဲးနံၤထီၣ်နသးညါ လီၤဂာ်လၢပကွၢ်ဘၣ်လၢ တၢ်ဂီၤမူခွ့ၣ်ပူၤ လူၤစိကတဲထီၣ်တၢ်တထံၣ်ထံၣ် အနံၤထီၣ်ဟီလဲၣ်နတၢ်န့ၣ် အလီၤဂာ်ကန့ၣ်ဟီ တဲဝဲဒၣ်, ယတလီၤဂာ်စးလဲၣ်နီတစဲးယါ, အသကိးတဲအီၤ တလီၤဂာ်ဘၣ်, နလီၤဂာ်လၢ လူၤစိကဖီၣ်ဆူပိာ်မုၣ်နံၤထီၣ်ဟီ, ပှၢ်မလီၤဒုန့ၣ် ယကတဲန့ၢ်သု မၤကလံယၤတဂ့ၤ, အခါအံၤတမ့ၢ်ပှၤ ကၢ်သိးဒီးကျိၣ်မဲာ်လၢညါလီၤဘၣ်နီၤ, အခါအံၤန့ၣ် ယကဲထီၣ်ဝဲဒၣ် managing director လံမး, နကဲထီၣ် managing မနုၤဒ်လဲၣ်, managing director, တၢ်လၢ managing director န့ၣ် အကဲမနုၤဒ်လဲၣ်သကိး တၢ်လၢ managing director န့ၣ် အကဲဝဲဒၣ်ယၤ ယဘၣ်ပၢဆှၢထီၣ်မး, ယဘၣ်ပၢဆှၢ ယဘၣ်ရဲၣ်ကျဲၤတၢ်, အဃိန့ၣ် ဘၣ်ဃးလီၤစံးဘှီယဲတၢ်ဖံးတၢ်မၤန့ၣ် ယဘၣ်ပၢ ယဘၣ်ရဲၣ်ကျဲၤ ယဘၣ်ကွၢ်ထွဲယၤဒီး လၢတၢ်ဖီခိၣ်လီၤ ယမၢလီၤတထံၣ်ဃီန့ၣ် ဝံၤခဲလၢာ်လီၤ. အပတီၢ်ထဲန့ၣ်ညါအီၤ သကိး အပတီၢ်ထဲန့ၣ်ဝဲသၢ မ့ၢ်ကဒုးနလဲၤအိၣ်လၢခူပူၤဝ့ၢ်ပူၤန့ၣ် နကဲဒိၣ်ကဲထီ နကဲထီၣ်သထ့ဖးဒိၣ်လံသၢနီၤ. ယကတဲပျးနၤ, အခါအံၤယအိၣ်လၢဝ့ၢ်ပူၤန့ၣ်ယၤ, ယအိၣ်လၢ condo ပူၤလီၤ. အိၣ်လၢ condo ပူၤဧါ. Condo န့ၣ်မနုၤဒ်လဲၣ်. တၢ်လၢ condo န့ၣ်ယၤ ဟံၣ်တၢၢ်ဖိလၢပှၤတ့ဝဲဒၣ်လၢဂ့ၤဂ့ၤဝါဝါသ့ၣ်တဖၣ်န့ၣ်န့ၣ်, အိၣ်ဒီးအ style အမျိုးမျိုး, တၢ်သ့ၣ်တဖၣ်န့ၣ် ပှၤကိးဝဲဒၣ်လၢ condo. တနၢ်ဟူဘၣ်နီတဘျီယဲၢ်ဘၣ် အသကိးတဲအီၤမ့ၢ်နီၤ. တၢ်န့ၣ် ယံာ်ယံာ်လၢကလီၤဂာ်လၢအဝဲ condom ဟီဒီးတၢ်န့ၣ် condom မ့ၢ်နီၤ ပယီၤဖိကိးဝဲဒၣ် condom မ့ၢ်နီၤ condom မ့ၢ်မ့ၢ်ဧါ condom မ့ၢ်နီၤ ပယီၤဖိတဲဝဲ. တၢ်န့ၣ်ယံာ်ယံာ်သကိး နကိးတၢ်ခါအံၤ လဲၤလီၤဂာ်လၢ condom ဟီဒီးနီၤ မ့ၢ်စိၤကဆၢကတီၢ်ဖဲန့ၣ်ကါဒုး condom အိၣ်ဧါတအိၣ်ဧါ အဝဲ condom အိၣ်ဧါတအိၣ်ဧါဒုးတဲတဘၣ်အီၤမ့ၢ်နီၤ တဲလီၤနံၤဝဲကါအံၤဒီး ယဘၣ်တဲပိာ်ဝဲသ့ၣ်ခံက့နီၤ. ယၤဒီး သကိးသၢဂၤန့ၣ် ထံၣ်လီၤက့ၤသးလီၤဒုးန့ၣ် ပှၢ်မ့ၢ်အဝဲကဲထီၣ်က့ၤ managing director မ့ၢ်မနုၤဒုးလဲၣ် အမျိုးမျိုးလီၤယၤဒီးနီၤ အဝဲကွၢ်တထံၣ်န့ၣ် မ့ၢ်ဘျီဒုးန့ၣ်နီၤ အဝဲတဲသကိး နသုမ့ၢ်အဲၣ်ဒိးကဲထီၣ်သထ့န့ၣ် ကွၢ်လိယၤအံၤ, ယလဲၤထီၣ်လၢဝ့ၢ်ပူၤန့ၣ်ဧါ, ယလဲၤတုၤလၢဝ့ၢ်ပူၤန့ၣ် ယမၤယကလဲၣ်, ယအီၣ်ယကလဲၣ်, ယစူးက့ယကလဲၣ်, ယဂုာ်ကျဲးစၢးတ့ၢ်တထဲလဲၣ်, ယဘၣ်ကၠိစါအါထိး, ယဘၣ်ဟ့ၣ်လီၤယဂံၢ်ယဘါ, ယတၢ်မံမီၢ်သ့ၣ်မနုၤသ့ၣ်န့ၣ် မုၢ်နံၤမုၢ်သီသ့ၣ်တဖၣ်လၢ လံာ်နံၣ်လံာ်လါအပူၤန့ၣ် ယဘၣ်ကွဲးနီၣ် ယဘၣ်တိၢ်နီၣ်ထဲလဲၣ်ညါလဲၣ်န့ၣ်, နသု, ယကတဲပျးနသု. အိ, မ့ၢ်မ့ၢ်သကိး, မ့ၢ်ကန့ၣ် နလဲၤတုၤလၢခူပူၤဝ့ၢ်ပူၤဒ်သိးဒီး နမုၢ်လၢ်နတိာ်ပာ်ဃာ်အသိးန့ၣ်, နဘၣ်ဂုာ်ကျဲးစၢးညါဒီး မဲာ်ထံမဲာ်နိဒီးလံာ်နံၣ်လံာ်လါသ့ၣ် နတိၢ်နီၣ်ဃာ်တနံၤဘၣ်တနံၤ တနံၤဘၣ်တနံၤ ကိးနံၤဒဲး တုၤလၢမုၢ်မဆါတနံၤညါအံၤလီၤသၢသကိး. အဝဲန့ၣ်လီၤယၤဒီး ဘၣ်သံဒီးဒၣ်မံဧၢ, နသုသကိးကျိၣ်မဲာ်သ့ၣ်တဖၣ်အံၤ တုၤလၢဝ့ၢ်ပူၤတထံၣ်ဃီန့ၣ်ဧါ, စးထီၣ်သူၣ်ထီၣ်တၢ်အိၣ်မူ, စးထီၣ်မၤဖျါထီၣ်တၢ်မံမီၢ်, ဒ်သိးဒီးကအီၣ်ဘၣ်အဖီအသၣ်. ဝ့ၢ်, တဘျီညါအံၤ သကိးကျိၣ်မဲာ်တဂၤတဲတၢ်ပတီၢ်ထီဒၣ်လဲာ်, လၢအံၤပလူၤဂ့ၤတချုးလၢာ်လဲၣ်. မ့မ့ၢ်လၢသကိးဒၣ်မံဒီးဘၣ်သံခံဂၤဟီဒုန့ၣ် ဝၤလီၤခိၣ်ဝၤလီၤနၢ်ဒီး တနၢ်ပၢၢ်ဘၣ်သ့ၣ်အိၣ်တနီၤက့နီၤ, သကိးတဂၤတဲဒၣ်အံၤ မ့ၢ်အဲၣ်ဒိးတဲမနုၤဒ်လဲၣ်. ဘျီတခီၣ်တၢ်ကတိၤန့ၣ်လဲၤဆါကျါဒၣ်. ကဲဒ်လဲၣ်ဒ်လဲၣ်ဂ့ၤဟီဒုန့ၣ် ယဟဲက့ၤဟးလၢသဝီတကၠိၢ်ဖိ, ယဟဲက့ၤဘါဖုသီခါဖးဒိၣ်မ့ၢ်အံၤလီၤဒုန့ၣ်, ယကဘၣ်က့ၤထီၣ်က့ၤလၢဝ့ၢ်ပူၤလီၤ. ဒီးသကိးဧၢ, နဟဲက့ၤဒီး မံတီၢ်ဘၣ်နီၣ် တနွံဖိခံနွံဖိနီၣ်တလါသ့ၣ်ဒီး အိၣ်တမုာ်အိၣ်သကိးဘၣ်ဒီးပှၤမၢ်. တချုးဘၣ်တချုးဘၣ်, ယတၢ်ဖံးတၢ်မၤလၢန့ၣ်အရ့ဒိၣ်, ယမ့ၢ်တအိၣ်ဘၣ်န့ၣ် ပှၤသ့ၣ်တဖၣ်န့ၣ် တဲတၢ်နၢ်ပူၤတအိၣ်ဘၣ်, ယမ့ၢ်အိၣ်မး ပှၤသ့ၣ်တဖၣ်န့ၣ် အဃၣ်သံ. အိ, ကကန့ၣ်ဟီဧါသကိး. အၢယၤဒီး မ့မ့ၢ်ကကန့ၣ်ဟီဒုဒီး မၤဘၣ်ဝဲလဲၣ်, တၢ်ဖံးတၢ်မၤန့ၣ် ရ့ဒိၣ်က့ မ့ၢ်ဝဲက့. ဖဲန့ၣ် ပှၢ်ကျိၣ်မဲာ်န့ၣ် ဟးဆဲးယဲၢ်ယီၤထီၣ်သးလၢသဝီကျဲမုၢ်ပူၤန့ၣ် ထွံၣ်မီၤပၠးအီၤမၢ်နီၤ, တၢ်ထွံၣ်တထံၣ်ဘၣ်အီၤနီတဘျီနီၤ. လၢဟီၣ်ခိၣ်ကမူၣ်ကျါန့ၣ် အဝဲပၢၤဝဲဒၣ်ဒီးအခီၣ်ဖံးရှူဒီး ဖျီၣ်ခံ, ခံလၢညါဒု ဖျီၣ်ခံကမၤဝဲဒၣ်ဖဲ ဖျီၣ်ခံခီလီ ဖျီၣ်ခံယၤသ့နီၤ, ပှၤကူဝဲဒၣ် လဲၢ်ထီၣ်ဖးလဲၢ်အိၣ်ဒူၣ်န့ၣ်ဧါနီၤ အခီၣ်န့ၣ်, ဒီးအဆ့ကၤအစုဒုၣ်စံးဒူၣ်န့ၣ်ဧါသ့, ကၠိဖဲန့ၣ်ခါန့ၣ်, ဒီးမဲာ်ဒိးဖိတဘ့ၣ်, ဒီးခိၣ်ဖျီၣ်ကရံၣ်ဒံၣ်ဖိတဖျၢၣ်န့ၣ်ဧါနီၤ. ပှၢ်ဝဲဟးဆဲးယဲၢ်ယီၤထီၣ်သးလၢသဝီပူၤလီၤ, ပှၤထွံၣ်မီၤပၠးအီၤဘျီဒုန့ၣ် သကိးခံဂၤန့ၣ် ဘၣ်လူၤနီပၠးဒီးထွံၣ် တုၤလၢသီခါဖၠၣ်လီၤဒုန့ၣ် ပှၢ် အဝဲချံးလီၤခီၣ်လီၤဘါလီၤသီခါလီၤဒုန့ၣ်, အၢယၤဒီးနီၤ, အီၣ်မ့ၤအီၣ်သကိးထံ တဲသကိး တဲတမုၢ်တဲသကိးဒီး ဖုသီခါသ့ၣ်မနုၤသ့ၣ်ဝံၤလီၤဒုန့ၣ်နီၤ, ကျိၣ်မဲာ်ကဘၣ်က့ၤလီၤနၤ, သနာ်က့သ့ၣ်န့ၣ် အသကိးခံဂၤန့ၣ်တဲအီၤ, သကိးဧၢ, နလဲၤအိၣ်လၢခူပူၤဝ့ၢ်ပူၤ နကဲဒိၣ်ကဲထီထီၣ်တဘၢဘၢညါန့ၣ်, ပအဲၣ်ဒိးလဲၤမၤတၢ်မၤလၢနအိၣ်က့ၤနၤ, ပဝဲဒၣ်နၤအံၤသ့ၣ်န့ၣ် တုၤလၢပထံၣ်နၤဘျီဒုန့ၣ်ဧါ, ပတၢ်ဆိကမိၣ်ပတၢ်ထံၣ်သ့ၣ်ဆီတလဲထီၣ်သးက့ၤ, ပအဲၣ်ဒိးကဲထီၣ်ကၢ်သိးနၤက့ၤ, ပမ့ၢ်တကဲထီၣ်ထဲသိးနၤဘၣ်မးန့ၣ်, ပမ့ၢ်န့ၢ်ဘၣ်ဖဲနပျဲၢ်ပတီၢ်သ့ၣ်န့ၣ်ဘၣ်လီၤ. သ့ဝဲသု, သ့ဝဲသု, အံၤ, ဟံးပာ်ယ address ယလိပ်စာအံၤ, နသုမ့ၢ်ဟဲထီၣ်န့ၣ်န့ၣ်, အံၤ, နဲၣ်လီၤ စဲးကါကစၢ်မ့ၢ်ဂ့ၤ, taxi ကစၢ်မ့ၢ်ဂ့ၤ, နဲၣ်လီၤယ address ယလိပ်စာ, ပှၤဟဲဆှၢနသုဘၣ်လီၤ. တၢ်ဘျုးလီၤသကိး. ကဲ, နသုမ့ၢ်အဲၣ်ဒိးကဲထီၣ်သထ့န့ၣ် ကွၢ်လိယၤဝံၤလီၤ. က့ၤလံနီၤ, see you next time. ဝဲ အဝဲဒိးထီၣ်လ့ၣ်ဘျီဒုန့ၣ် လ့ၣ်ဟးထီၣ်ကျၢၤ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 လီၤဒုဒီး အဝဲလီၤမၢ်ယၤဒီးနီၤ, အသကိးခံဂၤဒုဒီး အိၣ်တီၢ်ဂ့ၤအီပံၣ်အီပီန့ၣ် ဝံၢ်ဝါထီၣ်ပၠးစုတခီခီ, ပှၤအံၤတဲဒၣ်, သကိးကျိၣ်မဲာ်တဂၤအံၤမ့ၢ်အတဲက့ၤမနုၤဒ်လဲၣ်, တဘျီညါအံၤအတဲဒၣ်န့ၣ် ပာ်ပၠးဒီးကိၤလၤဝါကျိာ်ပူၤတံၢ်ပူၤတံၢ်, ပတနၢ်ပၢၢ်နၢ်ဒွးလၢၤက့ၢ်ဘၣ်, တၢ်အံၤ တုၤလၢတၢ်ဆၢကတီၢ်ယံာ်ထီၣ်လၢ အနံၣ်အတီၢ်ပူၤဘျီဒုန့ၣ် တဲဝဲဒၣ် သီခါဖၠၣ် သီခါဖးဒိၣ် အယူၤဆိဝဲနီၤ, တၢ်လၢသီခါယူၤန့ၣ် သီခါသံယါဒီးနီၤ, ပမ့ၢ်တဲလၢတၢ်ကတိၤ မုၢ်ဆ့ၣ်ဂီၤဟါန့ၣ် ပတဲလၢသံ, သနာ်က့တၢ်လၢသီခါန့ၣ် ပတဲလၢအသံတဂ့ၤဘၣ်, ပဘၣ်တဲဝဲဒၣ်လၢသီခါယူၤယါဒီးနီၤ, သီခါကၠွးလံ, သီခါယူၤလံ. သီခါယူၤဘျီဒုန့ၣ် အဝဲသ့ၣ်ခံဂၤအံၤန့ၣ် အိၣ်ဖဲဖၠၣ်တဖျၢၣ်န့ၣ် တမုာ်လၢၤက့ၢ်ဘၣ်နီၤ, သီခါသးသံဘၣ်သီခါယ့ၣ်နီၤ, သီခါအတၢ်ဘျုးတၢ်ဖှိၣ်လၢအဝဲသ့ၣ်အိၣ်ဒီဒူၣ်ယါဒီး အဝဲသ့ၣ်ဖီခိၣ်န့ၣ် သီခါတၢ်ဘျုးတၢ်ဖှိၣ်အိၣ်ဒီဒူၣ်, အဝဲသ့ၣ်အိၣ်ဘၣ်အီၣ်ဘၣ် လဲၤဘၣ်ဖံးဘၣ်မၤဘၣ်ဝံၣ်ဝံၣ်ဆၢဆၢနီၤ, အိၣ်ဖဲသီခါဖၠၣ်န့ၣ်န့ၣ် သီခါတၢ်ကဟုကယာ်လဲၤလဲၤလီၤယါဒီး အဃိသတးဒီး အဝဲသ့ၣ်သ့ဃၢၤတဘ့ၣ်အီၤဒီး ထံၣ်တမှံထီၣ်ဖုသီခါမဲာ် မၤပျီလီၤခွဲးပျီလီၤဃိၣ်သ့ၣ်မနုၤသ့ၣ်အီၤဒီး ထံၣ်တမှံထီၣ်သီခါမဲာ်ဘျီ အိၣ်ကဲအိၣ်တကီလၢၤဘၣ်, အဝဲသ့ၣ်န့ၣ်မၤတပ့ၢ်လၢၤဘၣ်နီၤ, ဖုသီခါဖးဒိၣ်တအိၣ်လၢၤဘၣ်. ဖုသီခါဖးဒိၣ်ဟဲကၠွးဃီၤလၢအသီတပၤ ဟဲအီၣ်ဂ့ၤဖၠၣ်လၢအသီတပၤနၤအံၤသ့ၣ်န့ၣ် အဝဲသ့ၣ် မၤတပ့ၢ်လၢၤဘၣ်နီၤ, နီၣ်ဘၣ်ဖုသီခါဖးဒိၣ်မးမးလီၤဒုန့ၣ် အိၣ်ယံာ်ထီၣ်ယံာ်ထီၣ်ဒုတကဲထီၣ်လၢၤဘၣ်. အဝဲသ့ၣ်နၤအံၤသ့ၣ်န့ၣ် အဲၣ်ဒိးဟးထီၣ်ကွံာ်လၢသီခါဖၠၣ်တဖျၢၣ်အံၤပူၤလံက့ၤယါဒီး ဖဲန့ၣ်ဒီသကိးခံဂၤန့ၣ် တဲလိာ်သး ဒၤမံဒီးဘၣ်သံ နတနီၣ်ဘၣ်လၢၤယၤ, ပသကိးဟ့ၣ်လီၤပာ်ပှၤ အလံာ်ပိာ်ကျဲအိၣ်တဘ့ၣ်မုၢ်, ပမ့ၢ်လဲၤတုၤလၢဝ့ၢ်ပူၤန့ၣ် ပဘၣ်လဲၤဒုးနဲၣ်တၢ်တက့ဘျီဒုန့ၣ် အတဲဝဲဒၣ်လၢ ပှၤလဲၤဆှၢပှၤတုၤလီၤတမ့ၢ်ဧါ. အၢဒီးနီၤ, ကဲ, မ့ၢ်ကန့ၣ်တလီၤဆီလီၤဘၣ်နၤ, ပလဲၤလၢပသကိးကျိၣ်မဲာ်အိၣ်ဝံၤလီၤ. ပမ့ၢ်လဲၤတုၤဒု ပကဂုာ်ကျဲးစၢးကၢ်သိးအီၤ, ပကမၤကၢ်သိးအီၤဘျီဒုန့ၣ် ပကဂုာ်ကျဲးစၢးတုၤလၢပကဲဒိၣ်ထီၣ်ဘၣ်, ပကဲထီၣ်ဘၣ်သထ့နီၤ. အၢ, အၢဒၤမံ, အၢဘၣ်သံ ခံဂၤန့ၣ် ဒိးထီၣ်လ့ၣ်လီၤဒုန့ၣ် ထီၣ်ဝဲဒၣ်လၢခူပူၤဝ့ၢ်ပူၤန့ၣ်နီၤ. ဒီသကိးခံဂၤ တုၤလၢအလဲၤတုၤလၢဝ့ၢ်ဒိၣ်ဝ့ၢ်ထီပူၤဘျီဒုန့ၣ် ဝဲသကိးခံဂၤအံၤ အဝဲသ့ၣ်ဟးကွၢ်ထဲဟံၣ်တၢၤဃီတၢၤလဲၤလဲၤလီၤနၤဧၢ, သကိးဧၢ, ဘၣ်သ့ၣ်သ့ၣ် ပသကိးကျိၣ်မဲာ်တဲဝဲဒၣ် အဝဲအိၣ်ဒၣ်န့ၣ်ဒု တၢၤဖးဒိၣ်ဖးထီကကါအံၤလီၤ. အၢ ပသကိးန့ၣ် ကဘၣ်မ့ၢ်, ကဘၣ်မ့ၢ် အအိၣ်လၢဟံၣ်တၢၤဖးဒိၣ်ဖးထီ ခံကထၢသၢကထၢဒ်အံၤလီၤဧါသၢ. အၢ ပသကိးကျိၣ်မဲာ်န့ၣ် ကဘၣ်မ့ၢ်တမီၣ်န့ၣ်လီၤ. ပှၢ်ဝဲသ့ၣ်ဟးကွၢ်ပၠးဟံၣ်တၢၤဃီတၢၤလီၤဒုန့ၣ် တိၢ်ဒီးစဲးကါကစၢ်တဂၤ, တိၢ်ဒီးစဲးကါကစၢ်လီၤဒုန့ၣ် အဝဲဟ့ၣ်လီၤဝဲဒၣ် အလံာ်တက့လၢသကိးဟ့ၣ်အီၤန့ၣ်နီၤ, ကျဲအမံၤဧါ မ့ၢ်ယၤကွဲးအနီၣ်ဂံၢ်ဧါယါဒီးနီၤ ဟံၣ်နီၣ်ဂံၢ်ဧါ. အဝဲ စဲးကါကစၢ်ကွၢ်လီၤဘျီဒု အီ သ့ၣ်ညါဝဲ သ့ၣ်ညါဝဲ. အီ အၢ တၢ်ဘျုးလီၤ စဲးကါသရၣ်ဧၢ, မ့ၢ်သ့ၣ်ညါန့ၣ် လဲၤဆှၢဝဲဖဲအံၤတထံၣ်, ပသကိးဟံၣ်လီၤယါဒီးနီၤ, တၢ်လီၢ်ဝဲအံၤန့ၣ် အကဲပသကိးတၢ်လီၢ်လီၤယါဒီး ပှၢ်ထံဂီၤန့ၣ် စဲးကါကစၢ်ယီၢ်ထီၣ်ဝဲစဲးကါန့ၣ်, ယီၢ်ဘျီဒုလဲၤတရံးတရံးတရံး ထလၢဝဲဟံၣ်တၢၤ, ထလၢဝဲခူပူၤဝ့ၢ်ပူၤတစဲးဖိမးနီၤ, ထလၢထီၣ်ဟံၣ်တၢၤဃီတၢၤ ဟံၣ်ဂ့ၤဟံၣ်ဝါရဲၣ် ထလၢထီၣ်ဂ့ၤခဲလၢာ်ခဲဆ့ဘျီဒုန့ၣ် ထလၢထီၣ်က့ၤဒီးကျဲ လၢပှၤဒါလီၤဘံလၣ်မံၤလၢ်ယါန့ၣ်မးနီၤ, ထလၢထီၣ်က့ၤကျဲဒုန့ၣ် လဲၤကၠီဘျီဒုန့ၣ် လဲၤနုာ်လီၤလၢကျဲကဆိးဖိတဘိ, ကျဲကဆိးဖိတဘိ အကပၤန့ၣ် တဲဒၣ်အိၣ်ဒီး ထံကျိၤမး, ထံကျိၤသ့ၣ်တဖၣ်န့ၣ် နၢအုၣ်ညါန့ၣ်နီၤ, မ့ၢ်ဘျီဒုန့ၣ် လၢထံကျိၤပူၤန့ၣ် အိၣ်ပၠးဒီးတဲာ်ဒူးတဲာ်ဒၢဧါမ့ၢ်, မ့ၢ်ဘျီကျဲကပီၤကျဲပၤန့ၣ် ဟးအိၣ်ပၠးဒီးထွံၣ်အ့ၣ်လၢန့ၣ်တပူၤလၢအံၤတပူၤ လၢန့ၣ်တဘျၢၣ်လၢအံၤတဘျၢၣ်မးနီၤ, ကျဲန့ၣ် တဂ့ၤဘၣ်, ကျဲန့ၣ်လီၤဖျိပၠးလၢအံၤတဆူလၢန့ၣ်တဆူ, မ့ၢ်ဘျီဒုန့ၣ် ကလံၤသီၣ်ဂီၤဒီးနၢတမုာ်ဘၣ်. မ့ၢ်ဘျီဒုန့ၣ်နီၤ ပတဲဒၣ်ဖဲကျဲကဆိးဖိတဘိအံၤ အကပိာ်ကပၤန့ၣ် ပှၤဟံၣ်သ့ၣ်တဖၣ်န့ၣ် ကၢ်သိးဒဲဖိကၠီၣ်ယ့လီၤနီၤ, အဒူၣ်န့ၣ် အဒူၣ်ထီၣ်ဝဲဒၣ်ဒီးဝၣ်က့ဝၣ်ခီ, ဘၣ်ကနီၤနီၤန့ၣ် ဒူၣ်ထီၣ်ဝဲဒၣ်ဒီးတဲာ်ဒၢသ့ၣ်နၤသ့ၣ်, ဘၣ်တနီၤနီၤန့ၣ် ဒူၣ်ထီၣ်အဟံၣ်ဒူၣ်ကပၤန့ၣ်ဒီးသိပိဒီးဖးက့မနၤက့ဒၣ်လီၤ. ဟံၣ်န့ၣ် အိၣ်ဝဲဒၣ်ထဲသိးဒိၣ်မ့ၢ်ဒံးတၢ်ဟးလီၢ်တစဲးဖိ, လၢန့ၣ်တဖျၢၣ်လၢအံၤတဖျၢၣ် လၢန့ၣ်တပြဲးလၢအံၤတပြဲးဖိမးနီၤ, ဟံၣ်န့ၣ် ရဲလီၤသးဝဲဖဲ ကျဲဘၣ်အၢဘၣ်သ့တဘိအံၤအကပၤန့ၣ်နီၤ. ဒီးအဒီသကိးခံဂၤကွၢ်လီၤသးမဲာ် တဲဝဲဒၣ် စဲးကါသရၣ်ဧၢ, နဟဲဆှၢဝဲဒၣ်အံၤကမၣ်ဝဲသၢ, နဟဲဆှၢဝဲအံၤကျဲကမၣ်သၢနီၤ. ဒီးစဲးကါကစၢ်ဒုတဲအီၤ, ယဟဲဆှၢနၤကကမၣ်ဧါ, နသုနဲၣ်ယၤလံာ်အကျဲဝဲအံၤဒီး အကျဲဝဲအံၤဒီး ကဘၣ်ဝၢ်လီၤကျဲဝဲအံၤဒီး ယဟဲ ဆၢနသုဖဲဖဲအံၤလီၤဒီး အကလဲၤကမၣ်ဒီးကလဲၣ်. အတမ့ၢ်ဘၣ်ဟဲ စဲးကါသရၣ်, ယသကိးန့ၣ် ဘၣ်သ့ၣ်သ့ၣ်အကအိၣ်လၢပမုၢ်ကၢၤဒီးဟံၣ်တၢ်ဖးထီသ့ၣ်နၤသ့ၣ် လူၢ်န့ၣ်တပာ်ဟီဧါသု. အါ တမ့ၢ်ဘၣ်, နသုဒုးနဲၣ်ယၤအံၤ, နသုလံာ်ပူၤအကွဲးလီၤဃာ်ဝဲဒၣ်န့ၣ် ကျဲဝဲအံၤလီၤ, ကဘၣ်ဝၢ်လီၤဖဲ ကျဲဝဲအံၤလီၤ. လီၤဒုး, အီ, မ့ၢ်ဧါ စဲးကါသရၣ်, ဘၣ်သ့ၣ်သ့ၣ် အဝဲသ့ၣ်ဒီသကိးခံဂၤန့ၣ်မး, တဲခူသူၣ်လီၤသးလၢစဲးကါလိၤန့ၣ်, တဲဝဲဒၣ်, ဘၣ်သ့ၣ်သ့ၣ်ကဘၣ်ထလၢထီၣ်က့ၤတၢ်တလိၣ်ယၤသုနီၤ, ထလၢထီၣ်ကျဲဖိတဘိအံၤမ့ၢ်ဝံၤမး, ဘၣ်သ့ၣ်လၢမဲာ်ညါန့ၣ် ကအိၣ်ဒီးဟံၣ်တၢ်ဃီတၢ်သ့ၣ်ဒံးဧါသု. လီၤတံၢ်လံ, ပသကိးကျိၣ်မဲာ်န့ၣ် တမ့ၢ်လၢကဟဲအိၣ်တၢ်လီၢ်ကကါအံၤဘၣ်. အကအိၣ်န့ၣ် ဘၣ်သ့ၣ်သ့ၣ် ပဘၣ်ဝၢ်လီၤကျဲတဘိအံၤမ့ၢ်ဝံၤ မ့ၢ်ထလၢထီၣ်က့ၤလၢအမဲာ်ညါလူၤန့ၣ်မး ကအိၣ်ဒီးဟံၣ်တၢ်ဃီတၢ်လီၤဒုန့ၣ်, ကဘၣ်မ့ၢ်ပသကိးကျိၣ်မဲာ်အဟံၣ်အဃီလၢန့ၣ်လီၤ. အဝဲသ့ၣ်ခံဂၤန့ၣ် တဲလီၤသးကါန့ၣ်ယါဒီးနီၤ, ပှၤ စဲးကါတခိၣ်အံၤ လဲၤရဲၣ်ရဲၣ်ရဲၣ်ယါဒီးနီၤ, တၢ်ဝၤဘၣ်ယီၢ်ဒီးဝၤခီၣ်လီၤနီၤ စဲးကါန့ၣ်, လဲၤရဲၣ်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 လီၤဒုန့ၣ် လၢပှၤဟံၣ်သ့ၣ်တဖၣ်အကျါအံၤန့ၣ်မးနီၤ, ဖဲမုၢ်ကဘၣ် အဝဲသ့ၣ်ဟံၣ်န့ၣ် ဒူၣ်ထီၣ်ဝဲဒၣ်ဒီးမ့ၢ်ဖုဒါဖိဧါနီၤ, ဒီး တဲာ်က့တဲာ်ခီဧါနီၤ, ဒီးဖးက့သ့ၣ်နၤသ့ၣ်, ပှၤဝဲဒၣ်ပှၤဟံၣ်န့ၣ်မးနီၤ, အိၣ်ဒီးအဒူၣ်သ့ၣ်နၤသ့ၣ်ဒံး နအိၣ်သ့ဒံးနီၤ, ဒိၣ်မ့ၢ်ဒံးတၢ်ဟးလီၢ်တစဲးဖိနၤသ့ၣ်န့ၣ် နအိၣ်သ့, အိၣ်ဒီးအဒူၣ်ဒီးအခိၣ်ဒိးဖိ ပှၤမၤထီၣ်ကကနၤနၤ, သနာ်က့သ့ၣ်န့ၣ် စဲးကါတခိၣ်အံၤ အဝဲလဲၤအိၣ်ပတုာ်ဝဲဒၣ်လၢ ဟံၣ်မဲာ်ညါတဖျၢၣ်နၤ ဒီး တၢ်တဖျၢၣ်အံၤ အတလီၤဂာ်ဟံၣ်က့ဘၣ်, အတလီၤဂာ်ဒဲက့ဘၣ်နီၤ, အိၣ်ဒီးအကျူခံဘိသၢဘိ, ဒီးအခိၣ်ဒိး, ခိၣ်ဒိးတအိၣ်မနုၤတအိၣ်, စဲးကါကစၢ်န့ၣ် လဲၤပာ်လီၤဝဲအဝဲသ့ၣ်ဖဲဖဲန့ၣ်, သနာ်က့ဖဲ အကျဲကပၤအမဲာ်ညါန့ၣ် အိၣ်ဒီးကိကိၢ်ထူၣ်တထူၣ်ယဲနီၤ, ကိကိၢ်ထူၣ်တထူၣ်န့ၣ်လိၤန့ၣ် အိၣ်ဒီးထံဒၢးနုၢ်, ပှၤပာ်လီၤ ပှၤမၤဘူၣ်ထံမးနီၤ, ပှၤလၢအဲၣ်ဒိးအီထံန့ၣ် အီထံဖဲန့ၣ်န့ၣ်ယါဒီး အီၤဒီး ဝဲလဲၤဝဲဒၣ် ဒီးစဲးကါကစၢ်ပာ်လီၤဖဲန့ၣ်လီၤ အဝဲသ့ၣ်စံၣ်လီၤလီၤဒုး လီၤကမၢကမၣ်ယံၤမးနီၤ ဒီသကိးခံဂၤန့ၣ်, စဲးကါကစၢ်တဂၤအံၤ မ့ၢ်တကျၢၤဘၣ်ဟီနီၤ ဟဲဆှၢပှၤလၢ တၢ်တဖျၢၣ်အံၤအမဲာ်ညါကလဲၣ်ဟီလဲၣ်ယါဒီး, စဲးကါကစၢ်တဲတုၤလံ, တၢ်လီၢ်ဝဲအံၤလီၤ. မ့ၢ်ဝဲလဲၣ် စဲးကါသရၣ်. အမ့ၢ်အံၤ နသုလံာ်စးန့ၣ်မးနီၤ နသု address န့ၣ်အံၤ စဲးကါကစၢ်ကိးထီၣ်ပၠးအမံၤဒီးကျဲအမံၤဒီးဟံၣ်နီၣ်ဂံၢ်ဒီး တၢ်တဖျၢၣ်အံၤလီၤယါဒီး အဝဲသ့ၣ်န့ၣ် ဝၤခိၣ်ဝၤနၢ်လီၤဒုး, ဒီးတကျၢၤတကျံၤတၢ်နီတမံၤက့ဘၣ်နီၤ, စံၣ်လီၤဘျီဒုးဒီး ဟ့ၣ်လီၤက့ၤစဲးကါပှ့ၤဘျီဒုး, ဒီး ဟံၣ်တဖျၢၣ်အံၤကလဲၣ် တလီၤဂာ်ဟံၣ်ဒီး အိၣ်ဒီးအကျူသၢဘိ အဒါဟးအိၣ်လၢန့ၣ်တက့ၢ်လၢဟံၣ်တက့ၢ်, အခိၣ်ဒိးတအိၣ် အဒူၣ်တအိၣ်, အခိၣ်ဒိးန့ၣ်အိၣ် အိၣ်တီၢ်က့ၤဝဲဒၣ်အတဒီကၠိသ့ၣ်အဘိသ့ၣ်န့ၣ်နီၤ, ကၢ်သိးဒီးအခိၣ်ဒိးန့ၣ်ဖျိးဝံၤလၢဟံၣ်တက့ၢ်လၢန့ၣ်တက့ၢ်ဒီး တၢ်မ့ၢ်စူၤဒုးကသူဝဲလဲၣ်နီၤ. လီၤဒုးဒီး အတထံၣ်ဘၣ်နီတဂၤဘၣ်, ဒီသကိးခံဂၤဒီးကလဲၣ် ဒီးစဲးကါကစၢ်တဲဝဲဒုး တၢ်တဖျၢၣ်အံၤလီၤ, ဟံၣ်နီၣ်ဂံၢ်န့ၣ် တၢ်တဖျၢၣ်အံၤလီၤ. မ့ၢ်ဘၣ်ပၠးလဲၣ်နီၤ, ဖဲန့ၣ် အဝဲသ့ၣ်လဲၤစးပၠးဝဲဖဲဟံၣ်ကပၤန့ၣ်မးနီၤ, ဖဲအသကိးဟံၣ်ကပၤန့ၣ် လဲၤစးဝဲ, တၢ်အံၤ ဖဲအံၤ နသုသ့ၣ်ညါ managing director ကျိၣ်မဲာ်က့ၤဧါ. မ့မ့ၢ်လၢပှၤဟဲထီၣ်လၢဒဲဖိကၠီၣ်တဖျၢၣ်အပူၤမးနီၤ, ပှၤတဂၤန့ၣ်ဟီဒုး ဝၤခိၣ်ဝၤနၢ်ဘျီဒုး, သုလဲၤကိးဒီး manager director ကျိၣ်မဲာ်ဒီး ဖဲလဲၣ်. အတမ့ၢ်ဘၣ်, အမဲာ်ချံကျိၣ်ကျိၣ်မး, အမဲာ်ချံကျိၣ်ကျိၣ်. မ့ၢ်ဘျီဒုးန့ၣ် ဖဲအနီၤဖံးကပၤန့ၣ် အိၣ်ဒီးမဲာ်သူသူတဖျၢၣ်, မဲာ်ဖးဒိၣ်ညါ, အနီၤဆူၣ်မၤသးကၢ်သိးဒီးညၣ်ကိၣ်နီၤဆူၣ်န့ၣ်, အီ, တၢ်တဂၤန့ၣ်ဧါ, တၢ်တဂၤန့ၣ် ကလဲၤမ့ၢ်ဒီး manager director ဒီးကလဲၣ်. ပစးတၢ်တဂၤန့ၣ်လီၤ. တကၠိၢ်ဖိန့ၣ် သုအိၣ်ခိး, မုၢ်မ့ၢ်ထူၣ်ထီၣ်န့ၣ် ဟးက့ၤတုၤလီၤ. အီ, မ့ၢ်ဧါ. တၢ်ဘျုးလီၤနီၤ, ဒိၣ်ခွါ. တၢ်ဘျုးလီၤ. ပှၤတဂၤန့ၣ် ဝၤခိၣ်ဝၤနၢ်လီၤက့ၤနုာ်လီၤမးနီၤ, ဘျီဒုးန့ၣ် အဝဲကဒိးယၤတၢ်မး ပှၤတဂၤန့ၣ်, မနုၤဒုးလဲၣ်, ဟဲစးထီၣ်ဒီးလၢ manager director သ့ၣ်ဒီး ဟဲဟီဒုး ယၤကွဲးန့ၣ် မနုၤဒုးယၤကွဲးလဲၣ် မ့ၢ်တကျၢၤဘၣ်ဟီဧါ, ဟဲစးလၢ managing director ဒီး ဘျီဒုး အဝဲသ့ၣ်ဒီသကိးခံဂၤန့ၣ် ဖိးဃုဃာ်ဝဲဒၣ်ဒီးအထဲကူဘိၣ်ဂၤဘိၣ်ဂၤဘိၣ်ဘျီဒုးန့ၣ်, ဆ့ၣ်နီၤဝဲဒၣ်ဖဲ အဒဲဖိကၠီၣ်တဖျၢၣ်န့ၣ်ပူၤန့ၣ်နီၤ, အကျူအိၣ်ခံဘိသၢဘိဒီး အဒါဟးအိၣ်လၢအံၤတက့ၢ်လၢန့ၣ်တက့ၢ်ဒီး အဝဲသ့ၣ်ဆ့ၣ်နီၤအိၣ်ခိးဝဲဒၣ်ဖဲတၢ်တဖျၢၣ်န့ၣ်ပူၤန့ၣ်နီၤ, ဘၣ်သးအီထံအီၤဒီး လဲၤဘျၢအီဝဲဒၣ်ဖဲ ကိကိၢ်ထူၣ်အဖီလာ်ဖဲထံဒၢးနုၢ်ပူၤန့ၣ် တ တုၤလၢမုၢ်ထူၣ်မုၢ်ဃ့ၢ်လီၤဘျီဒုန့ၣ်နီၤ အဝဲသ့ၣ်ထံၣ်ကၠိ တၢ်ဟးက့ၤတခါနီၤ ဖဲကျဲဘၣ်အၢဘၣ်သီတဘိန့ၣ်ဧါနီၤ တၢ်ဟးက့ၤတခါ တၢ်ဟးက့ၤတခါအံၤန့ၣ် အကဲဒ်သိးဒီး အိၣ်ဒီးအပၢ်သၢပၢ်ဘျီဒုန့ၣ် ပှၤဘၣ်ဆီၣ်ဝဲဒၣ်မးနီၤ ခီပညီန့ၣ် လ့ၣ်ဆီၣ်ဖိတခိၣ်ယၤဒီး အိၣ်ဒီးအပၢ်သၢပၢ် ဟးက့ၤလံနီၤ ဟးက့ၤသီၣ်ပၠးကျီကျီကျဲကျဲ ကျီကျီကျဲကျဲ အဝဲသ့ၣ်ကွၢ်ကၠိလၢယံၤန့ၣ် နီၤ မ့ၢ်ပှၤဆီၣ်လ့ၣ်ဖိတဂၤအံၤဒု မ့ၢ်အကစၢ်မတဂၤလဲၣ်ယၤဒီး ကျၢၢ်ဃာ်ဒီးခိၣ်မီၤဃီဘ့ၣ်ဘီၣ်လၢ်တဖျၢၣ် အသီဃာ်ဒီးဆ့ကၤလဲၤပၠးဆ့ကၤစိၣ်စဲးတပျ့ဖိတခါန့ၣ်မးနီၤ အတၢ်ညါပၠး ဒီး အထဲကူဃးသံတကုာ် ထဲကူတဘ့ၣ်နာ်သ့ၣ် အလွဲၢ်တအိၣ်မနုၤတအိၣ်အဖီအကွဲးတဖျါနီတမံၤလၢၤဘၣ် ပှၤဆီၣ်တၢ်အကစၢ်န့ၣ်မးနီၤ တုၤလၢတၢ်ဟးက့ၤဘူးလီၤဘူးလီၤဘူးလီၤဖဲ ကိကိၢ်ထူၣ်ခီၣ်ထံးလီၤဒု အဝဲသ့ၣ်ကွၢ်ထံကွၢ်ဆးနၤဧၢနီၤ ပှၤတဂၤအံၤတၢ်အမဲာ်သၣ်သူပံၤသူပာ်လီၤဘၣ်အၢဘၣ်သီဘျီဒုန့ၣ် မ့ၢ်မတဂၤလဲၣ်ယၤဒီး တၢ်ဟးက့ၤအိၣ်ပတုာ်ဝဲဒၣ်ဖဲကိကိၢ်ထူၣ်ထံဒၢးနုၢ်အမဲာ်ညါန့ၣ် လီၤဒု ပှၤဆီၣ်လ့ၣ်ဖိတဂၤအံၤ အဝဲဃဲၣ်လီၤအခိၣ်ဖျီၣ်လီၤဒီး အဝဲဝံကသုၣ်သးဒီးအခိၣ်မီၤဃီဘ့ၣ်ဘီၣ်လၢ်ဘျီဒုန့ၣ် အဝဲလဲၤဘျၢၣ်အီထံလၢ ထံဒၢးနုၢ်ဖဲကိကိၢ်ထူၣ်အခီၣ်ထံးန့ၣ်မးနီၤ ဘျၢၣ်အီထံတကွံာ်ဘျီဒု ကသါတဖိလီၤ ပှၤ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 အံၤ တနံၤညါအံၤဒု တနံၤညါအံၤဒု ကအီၣ်ဂီၢ်မးန့ၣ် တယၢဘၣ်မုၢ်ဘၣ်မၤဒ်လဲၣ်တၢ်အံၤ တၢ်ကီဒၣ်လဲၣ်တၢ်အိၣ်မူအံၤ ပှၤတဂၤအံၤကအုကစွါထီၣ်ကန့ၣ်နၤဧၢ တုၤလၢအဝဲကအုကစွါထီၣ်ဘျီ မ့မ့ၢ်လၢဒၤမံဒီးဘၣ်သံအီၤဒု ဟါ ပကီၢ် ဒၤမံ ဘၣ်သံ ဘၣ်လီၤ နကနၣ်ပၠးမ့ၢ်ထံဧါ ပှၤကလုၢ်တဖျၢၣ်အံၤလီၤဂာ်လၢပနၢ်ဟူဘၣ်ဟီလဲၣ် နၢ်ဟူဘၣ်လီၤတံၢ်လီၤဆဲးလဲၣ် ပှၤတဲဒၣ်သီၣ်ပှၤကလုၢ်ကကါအံၤန့ၣ် ဒီးကအိၣ်မတဂၤဒီးလဲၣ် ဘၣ်သံဧၢ ဒီးကျိၣ်မဲာ်တမ့ၢ်ဧါ ကျိၣ်မဲာ်ကလုၢ်လီၤတၢ်အံၤ ဟါ ကွၢ်ထံကွၢ်ဆးဝဲဒၣ် မ့ၢ်ဝဲကဲဃဲ ကိာ်ပူၤနၢၢ်ထံးန့ၣ် အပျုၤနၢၢ်ထံးန့ၣ် အိၣ်ဒီးမဲာ်သူသူတဖျၢၣ်ဒီး ဟ့ ကျိၣ်မဲာ် ဟါ ကျိၣ်မဲာ်န့ၣ် တုၤလၢအနၢ်ဟူထီၣ်သကိးကလုၢ်ထံဃီန့ၣ် အဝဲဟးထီၣ်လၢအဝဲကစံၣ်တၢ်ယဲလီၤမးနီၤ အသကိးလူၤဖ့ၣ်ထုးအီၤ ဒီးကလဲၣ်ကျိၣ်မဲာ် နကလဲၤစံၣ်က့ၤစံၣ်ဒီးဖဲလဲၣ် နသုဒူၣ်အံၤမတဂၤလဲၣ် ဟ့ၣ်ယသ့ၣ်ညါနသုဘၣ် ကျိၣ်မဲာ် နမဲာ်သၣ်န့ၣ် ထွံၣ်မ့ၢ်စံၣ်ကၠီၤမးန့ၣ် ယသ့ၣ်ညါဒံးနီၤ နဘၣ်လိၣ်ဟဲလံၣ်အီၣ်လီၤပှၤကါအံၤတဂ့ၤ ယမၤလိာ်ကွဲနသုဒၣ်လဲၣ် ကၢ်သိးဒီးနသုကသးခုအဂီၢ်န့ၣ် ယဖျးနသုဒၣ်လီၤ. ကျိၣ်မဲာ်န့ၣ်က့ၤတဲက့ၤ အဝဲဒၤမံဒီးဘၣ်သံယါန့ၣ်မးနီၤ. နဖျးလီၤသးတဂ့ၤ လၢပဘၣ်ဟဲထီၣ်ညါန့ၣ် ပှၤတဃဲး တုၤလၢကျိၣ်မဲာ်ထံၣ်လီၤအသကိးခံဂၤဘျီဒုန့ၣ်နီၤ ကျိၣ်မဲာ်န့ၣ်ကသါတဖိလီၤဒီးဟူးလၢ်ဘျီဒု ပျဲဒုးတၢ်ကီလံနၤဧၢ, ပှၤခံဂၤအံၤ ယက့ၤကွါ ယက့ၤလံၣ်အီၣ်အဝဲသ့ၣ်န့ၣ် အဝဲသ့ၣ်ဆိကမိၣ်ဝဲဒၣ်လၢတၢ်နီၢ်ကီၢ်ဘျီဒုန့ၣ် အခါအံၤ အဝဲသ့ၣ်ဟဲထီၣ်လူၤယၤလံ. အဝဲဒုးကမၣ်လၢကၠီၣ်နၤဝဲန့ၣ်ဒုး နးတချုး ဝဲအံၤ ထဲယၤတဂၤမးန့ၣ် ပှၤတဃဲးဒီး အါထီၣ်ဒီးလၢပှၤခံဂၤအံၤဘျီဒုန့ၣ် ကဘၣ်မၤကၢ်လဲၣ်ဒၣ်အံၤ ပှၤမၤတဘၣ်လၢၤဘၣ်နီၤ. သကိးသ့ၣ်ဧၢ, ဟဲထီၣ်လၢဟံၣ်ပူၤ ပှၤဖဲလဲၣ် ဖဲလဲၣ် နဟံၣ်အိၣ်ဖဲလဲၣ် သကိးခံဂၤဒီး ဒီးယဟံၣ်တၢ်တဖျၢၣ်အံၤလဲၣ်. နဟံၣ်တဖျၢၣ်အံၤလီၤ. ယဆိကမိၣ်သးမ့ၢ်လၢ ပှၤတ့ထီၣ်ဒဲလၢကျဲကပၤလၢပှၤကဆ့ၣ်နီၤအိၣ်ဘှံးအိၣ်သါတကၠိၢ်တလီၢ်ဂီၤလီၤတမ့ၢ်ဧါ. နတၢ်အံၤအကျူဂီၤဒီးတလၢပှဲၤနတၢ်န့ၣ် အဒါဟးအိၣ်လၢအံၤတဘ့ၣ်လၢန့ၣ်တဘ့ၣ် နအိၣ်က့ၤကလဲၣ်သကိး. နတဲအီၤဒုးမနုၤဒုလဲၣ်, နဟံၣ်တၢးဃီတၢး နတဲနၤလၢလဲၣ် condo ဧါမနုၤဒုလဲၣ်. တၢ်တခါန့ၣ် ခဲကိးမး ယကစ့ပၠးနၤ, ထီၣ်ကၠိလၢဒဲပူၤအီၤ. ဒီးသကိးခံဂၤန့ၣ် ထီၣ်လၢဒဲပူၤလီၤဒုန့ၣ် အဒဲထူၣ်န့ၣ် တၢ်ဒိၣ်မ့ၢ်ဒံးစုဒ့တကဲးလဲၣ်နီၤ, ထီၣ်သၢဂၤဘျီဒု အတၢ်န့ၣ်ဟူးပၠးယုာ်ယုာ်ယုာ်, ထီၣ်လီၤဒု ဘၣ်ဟးဃုဆ့ၣ်နီၤလၢ အဒါအိၣ်တကပၤယဲၢ်မးနီၤ, အကျူသ့ၣ်ဖျါထီၣ်ပၠးလၢန့ၣ်တဘိလၢန့ၣ်တဘိ နဟးမ့ၢ်တဘၣ်ဘၣ် နခီၣ်လီၤဖီးသ့ၣ်သ့လီၤ. အဟံၣ်အဒဲတဖျၢၣ်အံၤ တမီၣ်န့ၣ်ညါက့နီၤ တၢ်အိၣ်မူန့ၣ် ပှၤတုၤလၢအဝဲသ့ၣ်ဒီသကိးသၢဂၤထံၣ်လိာ်သးဒုလၢတၢ်သူၣ်ခုသးခုပူၤလီၤယါဒီး ဖဲန့ၣ်အသကိးဘၣ်သံစံးအီၤလၢ တမ့ၢ်ဘၣ်သကိးကျိၣ်မဲာ်, နတဲပှၤလၢနဟံၣ်တၢးဃီတၢး နအိၣ်လၢ condo တခါန့ၣ် ဖဲလဲၣ်ဟီလဲၣ်. ယမ့ၢ်တဲနသုတီတီန့ၣ်ယါသကိး, ယ condo ဒုး အကဲ condo တဖျၢၣ်အံၤလီၤ. တၢ်တခါအံၤသ့ၣ် ပှၤကိးဝဲဒၣ်လၢ condo ယဲလီၤဧါ. သကိးဧၢ, တၢ်ဝဲဒုးပှၤကကိးလၢ condo ဝဲလဲၣ်သကိး, တၢ်အံၤ အနးမ့ၢ်ဒံးပသဝီဒဲဒံးတမ့ၢ်ဧါ. အကဲယဟံၣ်လီၤယၤဒီး ယဒဲလီၤယၤဒီး, အီ, မ့ၢ်ကန့ၣ်သကိး နတဲ, နဘၣ်ပၢနဘၣ်ဆှၢတၢ်ဘျီဒုး နကဲမနုၤဒ်လဲၣ်, director manager မနုၤဒ်လဲၣ်, အီ ယဘၣ်ပၢယဘၣ်ဆှၢတၢ်ဝဲသကိးဧၢ, ကယဲၢ်မ့ၢ်ပှၤထံပူသ့ၣ်, လံာ်မိၢ်ထံဒၢသ့ၣ်, တၢ်ပူတၢ်ခွဲးလၢပှၤတမၤလီၤဘၣ်ဝၤတၢၢ်ဝံၤသ့ၣ်တဖၣ်န့ၣ်မး, ယဘၣ်ဟးထ့ ယဘၣ်ဟးသ့ကွံာ်, ယၤတဂၤလီၤဝံၤတၢ်မံၤမး, ဘၣ်ဃးဒီးတၢ်သ့ၣ်တဖၣ်န့ၣ် ယဘၣ်ဟးဂုာ်လိာ်သးဒီးဖိဒံဖိသၣ်သ့ၣ်အီၤဒီး အိၣ်တဘျီတခီၣ်က့ၤ, အဃိသတးန့ၣ် ယမ့ၢ်ဃါဖိဒံဖိသၣ်သ့ၣ်န့ၣ် ဖိဒံဖိသၣ်သ့ၣ်န့ၣ် အပျံၤယၤဘျီ အဝဲကနၣ်ယကလုၢ်က့ၤန့ၣ်ဧါ, အဃိန့ၣ် ယဟးဂုာ်ထၢတၢ်ဒီးဖိဒံဖိသၣ်သ့ၣ်ဘျီခီၣ်ထွံၣ်မီၤပၠးယၤသ့ၣ်နၤသ့ၣ်န့ၣ် ယမ့ၢ်ဃါတထံၣ်န့ၣ် ထွံၣ်သ့ၣ်န့ၣ် ပြံးအမဲာ်ယလီၤမး, ထွံၣ်သ့ၣ်ထံၣ်ညီနုၢ်ယၤလံန့ၣ်ဧါ, ဘျီတခီၣ်န့ၣ် ကၢ်သိးဒီးတၢ်ဒၢတၢ်ခွးပူၤသ့ၣ်န့ၣ် အိၣ်တီၢ်ဒီးမ့ၤသ့ၣ်နၤသ့ၣ်လီၤဒုး ယမ့ၢ်လဲၤထၢ အဝဲသ့ၣ်တၢ်လီၤဒုးန့ၣ် အဝဲသ့ၣ်မီၤယၤယ့ၣ်မး, အဃိသတးန့ၣ် ယမ့ၢ်ဃါတထံၣ်ဃီန့ၣ် ဘှ့ၣ်ပြံးအဃိန့ၣ် ယတဲနသုလၢယကဲ director manager န့ၣ် တၢ်အဝဲန့ၣ်လီၤသကိးဧၢ အီ, အသကိးခံဂၤန့ၣ် အခိၣ်အီခၣ်အီနီၤ ဆ့ၣ်နီၤကနၣ်, အီ, မ့ၢ်ဧါသကိး, အီ, တၢ်န့ၣ်ပှၤကိးဝဲဒၣ်လၢ director manager က့ဧါ, ကကန့ၣ်လီၤယၤဒီး, မ့ၢ်ကန့ၣ်သကိး, မ့ၢ်ကနတၢ်မၤန့ၣ် နတဲ နဟးထၢတၢ်ပူတၢ်ခွဲးသု, မ့ၢ်ဝဲသကိးဧၢ, ယတၢ်မၤန့ၣ် ယဟးထၢတၢ်ပူတၢ်ခွဲးလီၤ, ယဘၣ်ဟးပၢဟးဆှၢတၢ်သ့ၣ်တဖၣ်အံၤမး. မ့ၢ်ဝံၤဘျီဒုန့ၣ်သကိး နတဲပှၤအိၣ်တခါဒံး, နတဲလၢ နဘၣ်ဂုာ်ကျဲးစၢးညါန့ၣ် နဟဲတုၤတထံၣ်ဃီန့ၣ် နသူၣ်ထီၣ်နတၢ်မံမီၢ်ကၢ်သိးဒီး ကဖီထီၣ်ကဖးထီၣ်ဧါ မနုၤဒ်လဲၣ်, တၢ်သ့ၣ်တဖၣ်န့ၣ်ဟီဒုန့ၣ် မနုၤဒုသ့ၣ်လဲၣ်သကိး. အီ, တၢ်သ့ၣ်တဖၣ်န့ၣ်ဟီဒုန့ၣ် ကါအံၤ သကိး, တၢ်မံဒီးတၢ်ခဲဘၣ်သံဧၢ, တၢ်သ့ၣ်တဖၣ်န့ၣ်ယါ ယဘၣ်ထဲးဂံၢ်ထဲးဘါဝဲသကိးဧၢ, ယဟဲတုၤတထံၣ်ဃီန့ၣ် ယတတိၤလိာ်သးဒီး သီခါဖးဒိၣ်အတကူးတကၢ်ယ့ၢ်ဘၣ်, ယဘၣ်တၢ်လံၢ်, ပှၤလံၢ်အီၣ်ယၤဘျီဒုန့ၣ် ပှၤဟးပာ်လီၤယၤဆါချးဒၣ်, ဖဲန့ၣ်ယဘၣ်ဂုာ်ကျဲးစၢးထဲးယတၢ်အိၣ်မူညါန့ၣ် ယကအီၣ်ဘၣ်တမီအဂီၢ်န့ၣ်ယါ ယဘၣ်ဟးထၢအီၣ်က့ၤ ပှၤတၢၢ်ကွံာ် ပှၤမ့ၤဒၢလၢ မ့ၤဆွံမ့ၤကၠီၤလၢတၢ်ကမှံဒၢပူၤသ့ၣ်, ပှၤအီၣ်တလၢၤအီၣ်တကၠီဘၣ် ပှၤတၢၢ်ကွံာ်သ့ၣ်တဖၣ်န့ၣ်, ယဘၣ်ဟးထၢအီၣ်ဟးဃုအီၣ်တၢ်သ့ၣ်တဖၣ်န့ၣ် သကိးသ့ၣ်ဧၢ, မ့ၢ်ဘျီဒုန့ၣ် ဟးထံၣ်ထံတနုာ်လၢန့ၣ်ဒီးဟးအီလၢအံၤ, ထံၣ်ထံလၢန့ၣ်ဒီးအီလၢန့ၣ်, ဘျီတခီၣ်ထံတနုာ်ပှၤမ့ၢ်တဟဲလူလီၤဘၣ်န့ၣ် ဟးအီထံလၢကျဲကပီၤကျဲကပၤ, ယီယီဘျီဒုန့ၣ် ယတိလိာ်သးဒီးဖိဒံဖိသၣ်လၢအဟးထၢတၢ်ကမှံတဖှဲးမး ယထံၣ်လိာ်သးဒီးဖိဒံဖိသၣ်သ့ၣ်တဖၣ်န့ၣ်လီၤဒုး, ယကွၢ်ဝဲသ့ၣ်န့ၣ်, ယကွၢ်လီၤဒုးဒီး အဝဲသ့ၣ်ဟးထၢတၢ်ပူတၢ်ခွဲးလီၤ ယပိာ်ထီၣ်အဝဲသ့ၣ်ခံ, အဝဲသ့ၣ်ထၢတၢ်ပူတၢ်ခွဲးသ့ၣ်ဝံၤလီၤဒုးန့ၣ်, အဝဲသ့ၣ်က့ၤဆါဝဲဒၣ်, လီၤယထံၣ်ဒၣ်ဝဲဘျီဒုန့ၣ်, ယခိၣ်နူာ်ထီၣ်တခါယဲ, ယကွၢ်နီၣ်စၢ်အီၤဒီးဘၣ်လံ, အခီပညီန့ၣ်, မ့ၢ်ထၢတၢ်ပူတၢ်ခွဲးသ့ၣ်တဖၣ်အံၤန့ၣ်နီၤ မ့ၢ်က့ၤဆါဖဲဖဲန့ၣ်န့ၣ်လီၤမုၢ်, စးထီၣ်ဖဲန့ၣ် ယသ့ၣ်ညါ ကျဲတဘိအံၤဘျီဒုန့ၣ် ယၤဒီးနီၤ ယစးထီၣ်ထၢဝဲဒၣ် တၢ်ဒၢလံမိၢ်ထံဒၢစပြဲးပူမနုၤပူ, ယထၢဝဲတုၤလၢမုၢ်မဆါတနံၤညါအံၤန့ၣ်, အဃိသတးန့ၣ် ကၢ်သိးဒီးယတဲနသုဖဲမုၢ်ကၢန့ၣ် ဒီးဖိဒံဖိသၣ်သ့ၣ်တဖၣ်အံၤ ယဘၣ်အ့ၣ်လိာ်သးဃါလိာ်သး ဝၤလိာ်သး ဒီးထွံၣ်သ့ၣ်အီၤဒီး ယဘၣ်အ့ၣ်လိာ်သးသ့ၣ် ကယၢ်ပာ်လီၤသကိးဧၢ ယၤဒီးနီၤ, အဃိသတးန့ၣ် ယတၢ်မံမီၢ် ယတၢ်တိာ်ပာ်သ့ၣ်တဖၣ်န့ၣ် ယဟဲတုၤတထံၣ်ဃီန့ၣ် ယစးထီၣ် ဒုးဆွံလီၤအသးသမူ မနုၤဒုသ့ၣ်န့ၣ် အကဲတၢ်သ့ၣ်တဖၣ်အံၤလီၤသကိးဧၢ, မ့မ့ၢ်လၢသကိးခံဂၤအီၤဒုး, အီ, ကကန့ၣ်ဟီ မ့ၢ်ကန့ၣ်သကိးဧၢ, နက့ၤလၢသဝီခါန့ၣ် နက့ၤကူက့ၤသိးဒီး ဖျီၣ်ခံဖးထီတခါန့ၣ် ဒီးနဆ့ကၤကပြုၢ်ကပြီၤ, ဒီးနခီၣ်ဖံးအခိၣ်ကၠူကၠူ, ဒီးနမဲာ်ဒိးတဘ့ၣ် နခိၣ်ဖျီၣ်ခါန့ၣ်မး, လၢနစုလိၤန့ၣ် နဘံထီၣ်ဒီးမနုၤဒုလဲၣ်, မ့ၢ်မနုၤဒုပျံၤလဲၣ်. အီ, သကိးသ့ၣ်ဧၢ, တၢ်တခါန့ၣ်ယါ, အကဲဝဲဒၣ် ယလဲၤပှ့ၤန့ၢ်လၢ ဘ့ၣ်ထိၣ်, တၢ်လၢဘ့ၣ်ထိၣ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ, တၢ်လၢဘ့ၣ်ထိၣ်န့ၣ် ခီပညီန့ၣ် ဆ့ကူဆ့ကၤလၢအဒံးအီၤလီၢ်လံၤသ့ၣ်ဘျီ ပှၤဆါက့ၤလၢအပှ့ၤဘၣ်ဘၣ်ဂီၤဖိ ကၢ်သိး လွံၢ်ဘ့ၣ်ယဲၢ်ဘ့ၣ်မး 10 20 ယကန့ၣ်သ့ၣ်မးနီၤ. အဝဲတဲပၠးသကိးယၤဒီးနီၤ သးလဲၤယွ့လၢပှၤဆါဘ့ၣ်ထိၣ်အကျါမးနီၤ, အဝဲလဲၤယွ့ဝဲဒၣ်လၢလွံၢ်ဘ့ၣ်ယဲၢ်ဘ့ၣ်န့ၣ် 10 20 ကန့ၣ်လီၤယၤဒီးနီၤ. အဝဲဟးဃုပှ့ၤဝဲဒၣ်လၢအဂ့ၤအဂ့ၤအဂ့ၤဘျီဒုန့ၣ်, သးကူသးသိးထီၣ်တၢ်သ့ၣ်တဖၣ်န့ၣ်ဘျီဒုဒီး, သးက့ၤကွၢ်လၢနသုမဲာ်ညါလီၤ ယၤဒီးနီၤ. အိ, ယကန့ၣ်ဟီဧါ, ဒီးမ့ၢ်ကန့ၣ်သကိး, ဒီးနတၢ်ကူတၢ်သိးသ့ၣ်တဖၣ်န့ၣ်အခါအံၤမး တအိၣ်လၢၤယၤ. ကအိၣ်လၢၤဝဲလဲၣ်သကိးဧၢ, ယတၢ်ကူတၢ်သိးသ့ၣ်တဖၣ်န့ၣ်, နကွၢ်ပျဲဝဲသၢ နတၢ်ကူတၢ်သိးသ့ၣ်တဖၣ်အံၤန့ၣ်, နကၢလီၤကစဲၤလၢတၢ်ကဒူၣ်ကပၤဟီ နမၤနၤလဲၣ်သကိး. ဒီးတဘျီတခီၣ်န့ၣ် မုၢ်မ့ၢ်ဆဲးလီၤဖဲန့ၣ်န့ၣ်, ယဘၣ်ဟးမၤတဒၢဒီးတၢ်ကူတၢ်သိးသ့ၣ်တဖၣ်အံၤလီၤမး. အိ, ကကန့ၣ်ဟီဧါ ယၤဒီးနီၤ, သကိးခံဂၤအံၤန့ၣ်, ပှၢ်တၢ်အံၤဒုးနးဘၣ်ညါန့ၣ်နးတချုးဒီး မ့ၢ်ကန့ၣ်သကိး နတဲဘၣ်အိၣ်တခါဒံး တချုးလၢနက့ၤဒံးဘၣ် နဒိးထီၣ်လ့ၣ်န့ၣ် နတဲပှၤလၢ သုမ့ၢ်အဲၣ်ဒိးကဲထီၣ်သးသထ့န့ၣ် သုမ့ၢ်အဲၣ်ဒိးကဲဒိၣ်ထီၣ်သးန့ၣ် ကွၢ်လိယၤအံၤဟီဒုန့ၣ်, ကလဲၣ်ဟီလဲၣ် ဒီးပဟဲထံၣ်က့ၤနၤဟီဒုန့ၣ်, နမ့ၢ်ဒံးနအိၣ်လၢသဝီခါဒံးမုၢ်, ပအိၣ်လၢသီခါဖၠၣ်အခါဒံးမုၢ်ယၤဒီးနီၤ, နအဲၣ်ဒိးတဲယကလဲၣ်ယၤဒီး, သကိးဧၢ နီၢ်ကီၢ်ကၢ်န့ၣ်ယၤ, ယအဲၣ်ဒိးတဲနသုလၢနသုမ့ၢ်အဲၣ်ဒိးကဲထီၣ်သးသထ့န့ၣ်, ကွၢ်လိယၤအံၤန့ၣ်ယၤ, ယအဲၣ်ဒိးတဲအခီပညီန့ၣ်ယၤ, သုမ့ၢ်အဲၣ်ဒိးကဲထီၣ်သးသထ့န့ၣ်, တဘၣ်လိၣ်ကွၢ်လိယၤတဂ့ၤ, ယတဲနသုန့ၣ်လၢအခီပညီဟီ. တုၤလၢအံၤမး နတၢ်ကတိၤန့ၣ် ကဲထီၣ်က့ၤလၢ နမ့ၢ်အဲၣ်ဒိးကဲထီၣ်သထ့န့ၣ်, ခီပညီန့ၣ် ကွၢ်လိယၤအံၤန့ၣ် ပဘၣ်ဟံးက့ၤအခီပညီလၢ သုမ့ၢ်အဲၣ်ဒိးကဲထီၣ်သးသထ့န့ၣ် တဘၣ်လိၣ်ကွၢ်လိယၤဘၣ်, ကၢ်ကၢ်န့ၣ်ဟီဧါ သကိးကျိၣ်မဲာ်ဧၢ. ကၢ်ကၢ်န့ၣ်လီၤ, သကိးဒါမံဒီးဘၣ်သံဧၢ, နတၢ်န့ၣ်ဒုး ကမၣ်လံ. သကိးခံဂၤဒဲလီၤ ခိၣ်ဒိသၣ်တဂၤတထံၣ်ဖးဖးဘျီဒုန့ၣ်, မ့ၢ်ကၢ်န့ၣ်သကိးဧၢ, ပကဘၣ်မၤယကၢ်လဲၣ်, အအံၤ ပကဘၣ်ဖံးတၢ်မၤတၢ်ကၢ်လဲၣ်, ပကအိၣ်ဂီၢ် ပကအီၣ်ဂီၢ် ပကဘၣ်မၤကၢ်လဲၣ်. မ့မ့ၢ်လၢပကအိၣ်တၢ်လီၢ်ဂီၢ်ဒုးအိၣ်လံ, တဘၣ်လိၣ်ကိၢ်လၢၤဘၣ်ယၤဒီးနီၤ, အိၣ်ဒီးကျူခံဘိအမနုၤဒီး ပမံသ့လီၤ, ကွၢ်ဖဲပဘၣ်မံန့ၣ် ပအိၣ်သ့ပအီၣ်သ့လီၤ. ဖဲန့ၣ်နီၤ အသကိးကျိၣ်မဲာ်န့ၣ် တဲကဒီးဝဲဒၣ်, သကိးဧၢ, ဒဲဖိကၠီၣ်လၢအကျူတပှဲၤဘၣ်, အခိၣ်ဒိးတပှဲၤဘၣ်တဖျၢၣ်အံၤန့ၣ်ယၤ, အဒါတပှဲၤဘၣ်တဖျၢၣ်အံၤန့ၣ်ယၤ, တၢ်အံၤအတမ့ၢ်ယဒဲဒံးဘၣ်, ယဘၣ်ငါအိၣ်ဒံး. ဟၢ, ဒဲဖိကၠီၣ်လၢ အခိၣ်ဒိးတပှဲၤဘၣ်, အဒါသ့ၣ်မးအီၤဒီးတပှဲၤဘၣ်, အဒူၣ်န့ၣ်မးန့ၣ် နဘၣ်ဟးကၢလီၤကစဲးဒီးနဖျီၣ်ခံဒီးနဆ့ကၤတဒူၣ်န့ၣ်န့ၣ်, အန့ၣ်နဘၣ်ငါဒံးဧါ. မ့ၢ်သကိး, ယဘၣ်ငါဒံး. ကစၢ်ကျီဘီ နတၢ်အံၤ, မ့ၢ်ကၢ်န့ၣ်, ထံဖိနီၢ်ဖိန့ၣ် နအီဖဲလဲၣ်. ဒီးထံဒုးဘၣ်အီဝဲဒၣ်ဖဲ ကိကိၢ်ထူၣ်အမဲာ်ညါ ထံဒၢးနုၣ်တဖျၢၣ်န့ၣ်အပူၤန့ၣ်သကိး. ဟါ, နအိၣ်ဖဲအံၤန့ၣ် နဆၢသီထံဖဲထံဒၢးနုၣ်တဖျၢၣ်န့ၣ်အပူၤလီၤ. ယအီထံဖဲထံဒၢးနုၣ်တဖျၢၣ်န့ၣ်အပူၤလီၤသကိး. မ့ၢ်ကၢ် နဖီအီၣ်မ့ၤဖီအီထံသ့ၣ်နမၤဒ်လဲၣ်. ယတဖီအီၣ်မ့ၤဖီအီထံဘၣ်. ကၢ်သိးဒီးယတဲနသုဖဲမုၢ်ကၢၢ်န့ၣ်, ယဟးထၢတၢ်ကမှံၤတခီခီ, ယကွၢ်လၢပှၤတၢၤကွံာ်တဲသ့ၣ်, မ့ၢ်ဘျီဒုန့ၣ် မ့ၤဒၢအဖၣ် မ့ၤဒၢဝါဝါသ့ၣ်တဖၣ်န့ၣ် ပှၤမ့ၢ်တၢၤလၢတၢ်ကမှံၤဒၢပူၤန့ၣ်, ယဟးဃုထုးထီၣ် ဘျီဒုန့ၣ် ယလူလီၤဖှိၣ်လၢတဲတဖျၢၣ်အပူၤ, ယဟးဃုလၢတၢ်ကမှံၤဒၢပူၤ ပှၤတၢၤကွံာ် ပှၤမ့ၤဆွံမ့ၤကၠီၤသ့ၣ်နၤသ့ၣ် ပှၤလဲၤတၢ်က့ၤတၢ်, ပှၤဆွံလီၤတၢ်ကမှံၤလၢ တၢ်ကမှံၤဒၢပူၤသ့ၣ်, ပှၤမ့ၤဆွံမ့ၤကၠီၤလၢအိၣ်တီၢ် ပှၤကသူလၢ အကဲဘုၣ်ကဲဘုးအိၣ်တီၢ်သ့ၣ်တဖၣ်န့ၣ် ယပာ်ဖှိၣ်ပာ်ဖှိၣ်ဘျီဒုန့ၣ်, ယအီယကၢ်န့ၣ်လီၤသကိး. အံၤ, ကစၢ်ကျီဘီ, သကိးခံဂၤန့ၣ် ဒဲလီၤဒီး, ဒဲလီၤကဒီးအခိၣ်ဒိးသၣ်တဂၤတထံၣ်ဒီးဖးဖး, ဟၢ, နတၢ်န့ၣ်, မ့ၢ်ကၢ်ပခံဂၤဃီမး ပကဘၣ်အီၣ်ဒ်လဲၣ်. သကိးဧၢ, နသုဟဲတုၤလံဘျီဒုး, အတလီၤဆီဒီး, အတလီၤဆီလၢၤဘၣ်, လီၤထိၣ်ဒ့ၣ်အီၤဒီးတန့ၢ်လၢၤဘၣ်. အဃိသတးန့ၣ်သကိးဧၢ, နသုခံဂၤနၤအံၤသ့ၣ်န့ၣ်ဧါ, နသုမ့ၢ်အဲၣ်ဒိးကဲထီၣ်သးသထ့န့ၣ်, ကွၢ်လိယၤအံၤဝံၤလီၤ. မ့ၢ်ကၢ်န့ၣ် အခီပညီနအဲၣ်ဒိးတဲဒ်လဲၣ်သကိး. ဟံးအခီပညီလၢကဒါသၢမ့ၢ်ဧါ, ကွၢ်လိယၤတဂ့ၤ, သနာ်က့သ့ၣ်ဒုး, မၤတဘၣ်လၢၤဘၣ်. နသုဟဲတုၤလၢယအိၣ်လံဒုး, ဘၣ်မၤပိာ်ဝဲဒၣ်ယခံန့ၣ်. ကစၢ်ကျီဘီ, သကိးခံဂၤန့ၣ် ဒဲလီၤဒီးခိၣ်သၣ်ဃံတဂၤတထံၣ်ဘျီဒုန့ၣ်, အီ, တၢ်လီၢ်ဃၢၤ တၢ်လီၢ်ဃၢၤ, မ့ၢ်အဲၣ်ဒိးကဲထီၣ်သထ့န့ၣ် ကွၢ်လိယၤအံၤဒုး, တၢ်လီၢ်ဃၢၤကၢ်ကၢ်အံၤဟီမုၢ်. မ့ၢ်တၢ်တဲဝဲတယုၢ်အံၤန့ၣ် ကတၢၢ်က့ၤဝဲဒၣ်ဖဲအံၤန့ၣ်လီၤ. ဒီးစံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ မုၢ်ဂၢ်ဖါတံၢ် ပုၢ်ဒ့နီၢ်နီၢ်ကၠီကၠီ ကိးဒံကိးဂၤဒဲးလၢဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ဒီးယတဲကျိာ်ထံက့ၤတၢ်လၢပှၤကညီကျိာ်အံၤန့ၣ် ယပျဲၢ်က့ၤလၢပှၤကညီကျိာ်အံၤန့ၣ် အကမူၤကမၣ်မ့ၢ်အိၣ် အဘုးတံၢ်ဘုးတၢ်မ့ၢ်အိၣ်မ့ၢ်နီၤ တလၢတပှဲၤဘၣ်မ့ၢ်အိၣ်န့ၣ် ဝံသးစူၤကွၢ်ကပၤန့ၢ်ဘၣ် Rain Gold Karen Story Channel နီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢအမုာ်.